စိမိၤစိမိၤထဲပကီၢ်တၢ်အဝံအဆၢ, ပအီဝံဒီးပမံ, တနံၤဝံဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤလီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ, မ့ၢ်လီၤဂာ်ဖိသးအီၤနု No, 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 အဘျုးတအိၣ် no, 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 ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘါယွၤသး, ဒိၣ်ထီၣ်လၢတၢ်ကိးမံၤဒဲး သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ, ဒိၣ်ထီၣ်, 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 ဒိၣ်ထီၣ်ကိးနံၤ. စးထီၣ်လၢမုၢ်ဂီၤ တုၤလၢမုၢ်ဟါကတီၢ်, ပစိမိၤစိမိၤထဲပကီၢ်တၢ်အဝံအဆၢ, ပအီဝံဒီးပမံ, တနံၤဝံဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤလီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ, မ့ၢ်လီၤဂာ်ဖိသးအီၤနု No, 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 အဘျုးတအိၣ် no, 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 ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘါယွၤသး, ဒိၣ်ထီၣ်လၢတၢ်ကိးမံၤဒဲး သးစၢ်လၢယွၤအဂီၢ် ကမ့ၢ်ဝဲနၤယၤပဝဲကိးဂၤ, ဒိၣ်ထီၣ်, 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 ဒိၣ်ထီၣ်ကိးနံၤ, ဒိၣ်ထီၣ်, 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 ဒိၣ်ထီၣ်ကိးနံၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပသးခုဒိၣ်မး လၢပသးပူၤစံးထီၣ်ပတြၢၤဘၣ်ကစၢ်ယွၤ မ့ၢ်ဂ့ၢ်ဒ်လဲၣ်. တနံၤညါအံၤ ဒီတနံၤညါ စးထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါ ဂီၤတၢ်ဘါ ဒီးအုၣ်ထူၣ်တၢ်ဘါန့ၣ် ပတထံၣ်လိာ်ဘၣ်ပသးဘၣ်. ပဘါဒၣ်ထဲပှၤစှၤဂၤလီၤဘၣ်ဆၣ် ဟးဒီးကတီၢ်နၣ်ရံၣ်ခဲအံၤ ပစံးဘျုးကစၢ်ယွၤဒိၣ်မး လၢအီၣ်ဃိထီၣ်န့ၢ်ပှၤ line connection လၢပကထံၣ်လိာ်ဘၣ်ပသးမဲာ်သကိးမဲာ် သးဝံၣ်စံးထီၣ်ပတြၢၤဘၣ်ကစၢ်ယွၤလၢသးတဖျၢၣ်ဃီ ဒ်ပာ်ဖှိၣ်ထီၣ်ပသး ဒ်နီၢ်တဂၤဃီလၢပကသးဝံၣ်စံးထီၣ်ဘၣ်ကစၢ်ယွၤအဃိဒီး ပစံးဘျုးက့ၤကစၢ်ဒိၣ်မးန့ၣ်လီၤ. တဟါအံၤ ပကတဲာ်ကတီၤဆိပသးလၢတၢ်သးဝံၣ်ဖိသ့ယုၢ် လၢပကသးဝံၣ်စံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ပကဒုးသ့ၣ်နီၣ်ထီၣ်က့ၤလိာ်ပသးမ့ၢ်ဂ့ၤန့ၣ်လီၤ. အဃိသတးန့ၣ်ဒီး ဒီပုၢ်ဝဲၢ်ကိးဂၤဒဲး တနံၤညါအံၤ လၢသးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤကစၢ်ယွၤလၢအမၤဂ့ၤဝဲဒၣ်သ့ၣ်တဖၣ် လၢအအိၣ်ဒီးပှၤ လၢအအံးထွဲကွၢ်ထွဲပှၤ လၢအအီၣ်ဃိထီၣ်ဃိထီၣ်န့ၢ်ပှၤလၢကျဲသ့ၣ်တဖၣ်အံၤ ခီဖျိလၢတၢ်သးဝံၣ်အဆိကတၢၢ်တယုၢ်အခိၣ်တီဖိန့ၣ် မ့ၢ်ဝဲဒၣ် စံးပတြၢၤယွၤန့ၣ်လီၤ. စံးပတြၢၤယွၤန့ၣ်လီၤ. လၢသးတဖျၢၣ်ဃီ ပဝဲလၢအသးဝံၣ်ဘၣ်တနီၤ ကအိၣ်ဝဲ ဒီးသးဝံၣ်တဘၣ်စ့ၢ်ကီးကအိၣ်ဝဲဒ်လဲၣ်ဒ်လဲၣ် လၢသးတဖျၢၣ်ဃီတကတီၢ်နၣ်ရံၣ်ခဲအံၤ ပကသးဝံၣ်စံးထီၣ်ပတြၢၤကစၢ်ယွၤ လၢသူၣ်ဒီဖျၢၣ်သးဒီဖျၢၣ်ညါ လၢတၢ်သးခုနီၢ်နီၢ်အပူၤန့ၣ်တက့ၢ်. နီၣ်ထီၣ်က့ၤလိာ်ပသး, ဟ့ၣ်ဂံၢ်ဟ့ၣ်ဘါလိာ်ပသး. တနံၤညါအံၤတၢ်အရ့ဒိၣ်ကတၢၢ် လၢလံာ်ယၤကိာ်အဆၢဒိၣ် 4 အဆၢဖိ 8 အသိးလီၤ. သုးဘူးပသးဆူယွၤအအိၣ်တက့ၢ်, ဒီးကသုးဘူးပသးဆူပအိၣ်န့ၣ်, တနံၤညါအံၤပဝဲဒၣ်သ့ၣ်တဖၣ် တၢ်အရ့ဒိၣ်ကတၢၢ် လၢပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ပအဲၣ်ဒိးဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ်, ပတၢ်သုးဘူးပသးဒီးကစၢ်ယွၤအံၤန့ၣ် မ်ကမ့ၢ်ဝဲဒၣ် ထီဘိတဘိယူၢ်ဃီဒီးကိးဆၢကိးကတီၢ်ဒဲးန့ၣ်တက့ၢ်. ဒ်န့ၣ်ဘၣ်ဒီးကစၢ်ယွၤကသုးဘူးပသးဆူပအိၣ်န့ၣ်လီၤ. အဃိသတးန့ၣ်ဒီးတနံၤညါအံၤ ဆၢကတီၢ်သ့ၣ်တဖၣ် အၢထီၣ်သီထီၣ်, တၢ်ဆၢကတီၢ် တၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီး နးထီၣ်ဂီၢ်ထီၣ်, တနံၤညါအံၤ ပမ့ၢ်တသုးဘူးပသးဆူကစၢ်အအိၣ်န့ၣ် တမ့ၢ်တၢ်လၢအညီဘၣ်. အဃိသတးန့ၣ်ဒီးတၢ်အရ့ဒိၣ်ကတၢၢ် ဒီပုၢ်ဝဲၢ်သ့ၣ်ဧၢ, သုးဘူးပသး ထီဘိတဘိယူၢ်ဃီဆူကစၢ်အအိၣ်, စံးထီၣ်ပတြၢၤကစၢ်ယွၤထီဘိတဘိယူၢ်ဃီ လၢတၢ်ဆၢကတီၢ်ခဲလၢာ်ခဲဆ့အဖီခိၣ်န့ၣ်တက့ၢ်. အအံၤမ့ၢ်ဝဲဒၣ်တၢ်ဘၣ်ကစၢ်သး လၢယ့ၣ်ၡူးခရံာ်အပူၤ လၢပဝဲကိးဂၤဒဲးအဂီၢ်န့ၣ်လီၤ. အဃိသတးဒီးတၢ်သးဝံၣ်ဖိလၢခံကတၢၢ် အခိၣ်တီဖိန့ၣ်မ့ၢ်ဝဲဒၣ် သုးဘူးနသးဒီးယွၤန့ၣ်လီၤ. သုးဘူးနသးဒီးယွၤန့ၣ်လီၤ. တနံၤညါအံၤ ပလဲၤထဲဒၣ်ပတၢ်တသ့ဘၣ်. ပှၤလၢအလဲၤတၢ်ဒီးပှၤကဘၣ်အိၣ်ဝဲဒၣ်တဂၤန့ၣ်လီၤ. လၢဟီၣ်ခိၣ်အံၤဒ်န့ၣ်တအိၣ်ဘၣ်. မ့ၢ်ဒၣ်ထဲကစၢ်လၢပနာ်အီၤဒီးပဘါအီၤတဂၤအံၤန့ၣ်လီၤ. မ့ၢ်ဝဲဒၣ်ကစၢ်ယွၤ လၢကဆှၢပှၤဒီးကဟ့ၣ်ပှၤလၢတၢ်မၤနၢၤန့ၣ်လီၤ. အဃိသတးန့ၣ်ဒီး ပဝဲကိးဂၤဒဲး တၢ်အိၣ်ဖှိၣ်ခါဆူညါ ပကသုးဘူးပသးဆူကစၢ်အအိၣ် လဲၤတၢ်ဒီးကစၢ်ယွၤ တုၤတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်. စၢ်ယွၤ အၢၣ်လီၤက့ၤနီၢ်ခိနီၢ်သးတၢ်ဆၢကတီၢ်ခဲလၢာ်လၢကစၢ်ယွၤအစုပူၤ တၢ်လၢတၢ်ပှဲၤအကစၢ်ပပၢ်သးဘိယွၤဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်သးဘိယွၤန့ၣ်လီၤ. တနံၤညါအံၤ ပစံးဘျုးကစၢ်ယွၤဒိၣ်မး လၢကစၢ်အီၣ်ဃိထီၣ်န့ၢ်ပဝဲဒၣ်သ့ၣ်တဖၣ်ကျဲ လၢဂီၤထၢၣ်သၢ ဂီၤတၢ်ဘါ မုၢ်ထူၣ်တၢ်ဘါအဆၢကတီၢ်န့ၣ် ပတထံၣ်လိာ်ဘၣ်ပသးလၢ connection line သ့ၣ်တဖၣ်အပူၤဘၣ်. ဘၣ်ဆၣ်သနာ်က့ဒီးကစၢ်သးဘိယွၤဧၢ, ဆၢကတီၢ်တကတီၢ်အံၤမ့ၢ်ဆၢကတီၢ်လၢအလီၤလိၢ်လီၤလးဒိၣ်မးန့ၣ်လီၤ. ကစၢ်အီၣ်ဃိထီၣ်န့ၢ်ပဝဲဒၣ်သ့ၣ်တဖၣ် connection line သ့ၣ်တဖၣ်တၢ်ခဲလၢာ်ခဲဆ့န့ၣ် ယွၤပကစၢ် ဘၣ်လီၢ်ဘၣ်စးဒီးပထံၣ်ဘၣ် ပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်လၢမဲာ်သကိးမဲာ်ဒ်သိးအံၤအဃိဒီး ပစံးဘျုးက့ၤကစၢ်န့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤဒီး မၤတၢ်မၤလၤမၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ကစၢ်သးဘိယွၤဧၢ, ပတၢ်အိၣ်မူအံၤမ့ၢ်ဒၣ်နၤန့ၣ်လီၤ. မ့တမ့ၢ်လၢနၤပမၤမနုၤမးတသ့ဘၣ်, ဒီးတမ့ၢ်ပကစၢ်ဒၣ်ပဝဲဘၣ်. မ့ၢ်ဒၣ်နတၢ်ဒီးနတ့လီၤပှၤအဃိဒီးပစံးဘျုးက့ၤနၤလီၤ. ယွၤပကစၢ်ဧၢ, ပနီၢ်ခိနီၢ်သး, ဒီးတၢ်လၢကစၢ်ဟ့ၣ်ပှၤခဲလၢာ်အံၤ, ပဟ့ၣ်ကဒါက့ၤဆူကစၢ်အအိၣ်န့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပတၢ်ဆၢကတီၢ်ခဲလၢာ်ခဲဆ့သ့ၣ်တဖၣ်စ့ၢ်ကီး ပဟ့ၣ်ဆူကစၢ်သးဘိယွၤအအိၣ်န့ၣ်လီၤ. ဒ်န့ၣ်အသိးပတၢ်သူၣ်ပူၤပသးဆူကစၢ်ခီၣ်ထံးမဲာ်ညါလၢဆၢကတီၢ်နၣ်ရံၣ်ခဲအံၤ, ယွၤပကစၢ်ဧၢ, အိၣ်လၢ်ဘၣ်ဒီးပှၤန့ၣ်တက့ၢ်. ဒ်န့ၣ်အသိးပတၢ်ဝံတၢ်ယိးအဃၢအစူၣ်ခဲလၢာ်ပပာ်ထီၣ်လၢကစၢ်အလိၤန့ၣ်လီၤ. ယွၤပကစၢ်ဧၢ, ကတိၤတၢ်ဒီးပဝဲယွၤပှၤမုၣ်ကိးဂၤဒဲး ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်ခဲလၢာ် မ်ကမ့ၢ်တၢ်ဘၣ်ကစၢ်အသး, တၢ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤခဲလၢာ်စ့ၢ်ကီး ကမ့ၢ်တၢ်လုၢ်မူစီဆှံလၢအဘၣ်ကစၢ်အသး မၤစၢၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤက့ၤဒီပုၢ်ဝဲၢ်လၢကမၤသကိးတၢ်ကိးဂၤဒဲး, ပဒ့မုၣ်မၤအ့လၢဖီၣ်န့ၢ်ပှၤစဲးဖီကဟၣ်, ဒီပုၢ်ဝဲၢ်မုၢ်သရၣ်ဘှ့ၣ်ထူလၢဒ့န့ၢ်ပှၤတၢ်, ဒီးဒ်န့ၣ်အသိးပှၤလၢကမၤသကိးတၢ်ကိးဒံနီၢ်ဂၤဒဲး လၢသးတဖျၢၣ်ဃီအံၤ ယွၤပကစၢ်ဧၢ, ကစၢ်အလၤကပီၤကအိၣ်ဖျါထီၣ်ဖျိဖျိဖျါဖျါ, မၤစၢၤပှၤန့ၣ်တက့ၢ်, လဲၤတၢ်ဒီးပှၤန့ၣ်တက့ၢ်, ပၢဒီးပၢၤက့ၤပှၤလၢကစၢ်သးမုၢ်စီဆှံစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပတၢ်စံးဘျုးစံးထီၣ်ပတြၢၤနၤသ့ၣ်တဖၣ်အံၤန့ၣ် တလၢတပှဲၤဘၣ်ဘၣ်ဆၣ် တူၢ်လိာ်အီၤ ဒီးသိၣ်လိပဝဲဒၣ်ကိးဂၤဒဲး လၢပကမ့ၢ်ဖိသ့ၣ်တဖၣ်လၢမူဒီးစံးဘျုးစံးထီၣ်ပတြၢၤမၤလၤကပီၤကစၢ်ယွၤ တုၤတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. ပတၢ်ဂ့ၤတအိၣ်နီတမံၤဘၣ်. ပဃ့ထီၣ်ကိးထီၣ်တၢ်လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီး, တမ့ၢ်လၢပမ့ၢ်ပတၢ်တီတၢ်လိၤသ့ၣ်တဖၣ်အဃိဘၣ်. ထဲဒၣ်လၢပခိၣ်သးမူယ့ၣ်ၡူးခရံာ်အမံၤအဃိ ပဃ့နၤ, ပကွဲမုာ်နၤ, ပစံးဘျုးက့ၤနၤဒီးဒိးအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢယွၤအလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်ကိးဂၤဒဲး, မ်ယွၤဆိၣ်ဂ့ၤက့ၤ သုဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢပှၤလၢကပၢၤလီၤန့ၢ်ပှၤလီၤဆ့ၣ်နီၤ လၢပပူၤဒ့ခွါသရၣ်လၢ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤတဟါညါအံၤ ပှၤလၢ တီခိၣ်ရိၣ်မဲလၢတၢ်သူၣ်ဝံၣ်သးဆၢသ့ၣ်တဖၣ်ဒီးဒ့တၢ်အူတၢ်ကိးဒံနီၢ်ဂၤဒဲးန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မးလၢတဟါညါအံၤ ကစၢ်ယွၤမၤကဒီးတၢ်လၢပဝဲသ့ၣ်တဖၣ်ပဂီၢ် ဒီးပထံၣ်လီၤဘၣ်က့ၤကဒီးပသး လၢကလံၤကျါ ကစၢ်လၢဂီၤထၢၣ်သၢတၢ်ဘါမုၢ်ဂီၤ တၢ်ဘါမုၢ်ထူၣ်တၢ်ဘါန့ၣ် ပတထံၣ်လိာ်ပသးဘၣ် ပ connection သ့ၣ်တဖၣ်န့ၣ် ဟါမၢ်ကွံာ် ဘၣ်ဆၣ်နာ်က့ တဟါညါအံၤ ကစၢ်ယွၤအဘျုးဖှိၣ်အဃိသတးန့ၣ်ဒီး ပထံၣ်လီၤဘၣ်ကဒီးပသးလၢအဟါဆၢကတီၢ်ဒ်အံၤ အဃိသတးန့ၣ်ဒီး ပစံးဘျုးကစၢ်ဘျုးဖှိၣ် ဒီးပစံးဘျုးဘၣ်စ့ၢ်ကီးပှၤကိးဒံနီၢ်ဂၤဒဲး လၢတဟါညါအံၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢ YouTube သ့ၣ်တဖၣ်မ့ၢ်ဂ့ၤ, လၢ Zoom သ့ၣ်တဖၣ်မ့ၢ်တဂၤ ဒီးကိးဒံနီၢ်ဂၤဒဲး မ်ယွၤတၢ်ဆိၣ်ဂ့ၤထူးထီကလီဘၣ်လၢသုလိၤန့ၣ်တက့ၢ်. ပကလဲၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိကတၢၢ်န့ၣ် ပကရူၢ်ဝဲဒၣ်ပ motto လၢမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 8 အဆၢဖိ 32 မ့ၢ်ဝံၤဒီးပကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်တယုၢ်မ့ၢ်ဝံၤမးဒီး ပကလဲၤလၢတၢ်ဟံးန့ၢ်က့ၤ သးတၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါန့ၣ်လီၤ. အဃိသတးန့ၣ်ဒီး အခဲအံၤလၢတၢ်သးတဖျၢၣ်ဃီ ပကရူၢ်သကိးဝဲပ motto လၢတၢ်သးတဖျၢၣ်ဃီန့ၣ်တက့ၢ်. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. ကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်န့ၣ်လီၤ. ဖျါဝဲဒၣ်ဖဲထါသးဝံၣ်နီၣ်ဂံၢ် 390, ထါသးဝံၣ်နီၣ်ဂံၢ် 390 ပအိၣ်လၢပှဲၤလၢကစၢ်အပူၤ ပဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးလၢတၢ်သးတဖျၢၣ်ဃီန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ဒီပုၢ်ဝဲၢ် မိၢ်ပၢ်တဂၤဒီးကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤသကိးကစၢ် လၢတၢ်သးဝံၣ်တယုၢ်အံၤ တဂၤဒီးကိးဒံနီၢ်ဂၤဒဲးန့ၣ်လီၤ. တဟါညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ် သရၣ်မုၣ်မူၡံအါန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်န့ၣ် ပကအးလီၤက့ၤလၢပသရၣ်မုၣ်အစုပူၤလၢလၢပှဲၤပှဲၤ, ပကိးထီၣ်ပသးမဲာ် ဒီးပခံန့ၢ်သကိးကစၢ်ကတိၤတၢ်ဒီးပှၤ လၢဟါဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤ လၢကစၢ်ယွၤဆိၣ်ဂ့ၤပှၤ ဒီးကစၢ်ယွၤဟ့ၣ်ဒံးပှၤ တၢ်ဆၢကတီၢ်တၢ်ခွဲးတၢ်ယာ် ပမ့ၢ်ဘၣ်လဲၤခီဖျိတၢ်ဒ်လဲၣ်ဒ်လဲၣ်နာ်သက့န့ၣ်ဒီး တၢ်ခဲလၢာ်န့ၣ် ဂ့ၤလၢပဂီၢ်လီၤ. ဂ့ၤလၢပကလဲၤခီဖျိအီၤစ့ၢ်ကီးလီၤ. ခီဖျိလၢပဂံၢ်ပဘါအိၣ်လၢကစၢ်ယွၤအပူၤအဃိန့ၣ်ဒီး ယနာ်လၢပလဲၤခီဖျိအီၤသ့, ပလဲၤခီဖျိအီၤန့ၢ်, ဒီးပကမၤနၢၤစ့ၢ်ကီးတၢ်လၢကစၢ်ယွၤအပူၤစ့ၢ်ကီးန့ၣ်လီၤ. ဒီးလၢ ဟါဒီးဆၢကတီၢ်နၣ်ရံၣ်အံၤန့ၣ် ပ လၢယၤတဂၤ ယခံစားချက်မ့ၢ်နီၤ, ယ feel ဘၣ်လၢပတထံၣ်လိာ်ဘၣ်ပသးဖးယံာ်လံ. နာ်သက့န့ၣ်ဒီး လၢတၢ်ထုကဖၣ်ဒုန့ၣ် ပထံၣ်လိာ်ပသးထီဘိလီၤ. ပရ့လိာ်မုာ်လိာ်ဘၣ်ပသးလၢကစၢ်ယွၤအပူၤလၢတၢ်ထုကဖၣ်ဒုန့ၣ် ယနာ်ဒု ကမ့ၢ်ဒၣ်ကျဲတဘိ ကျဲအဂ့ၤကတၢၢ်လၢပဂီၢ်စ့ၢ်ကီးန့ၣ်လီၤ. ဒီးလၢဟါဒီးဆၢကတီၢ်နၣ်ရံၣ်အံၤန့ၣ် ယနီၢ်ကစၢ်ဒၣ်ယဲ ယဟဲဂဲၤဆၢထၢၣ်ဖဲအံၤ ဒီးယအဲၣ်ဒိးဟ့ၣ်ဂံၢ်ဘါဝဲဒၣ် လီၤဆီယပှၤသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ဆၢကတီၢ်ခဲအံၤပဝဲလၢအဘူၣ်သကိးဘါသကိးတၢ်လၢ line အဖီခိၣ်ကိးဂၤဒဲးမ့ၢ်ဂ့ၤ, လၢတၢ်ဂ့ၢ်ဖိခံဘီ ဒီးလီၤဆီဒၣ်တၢ်တချုးလၢယဖးထီၣ်ဝဲဒၣ်လံာ်စီဆှံခံတီၤဒံးဘၣ်န့ၣ်ဒီး ယအဲၣ်ဒိးလဲၤဆိလၢတၢ်ကတိၤလၢညါ လၢ ပှၤဒီတၢ်အဲၣ်တီအိၣ်ဝဲဒၣ်ခံဂၤ, ဒီးအဝဲသ့ၣ်ပာ်အဲၣ်တီယံာ်ထီၣ်ယံာ်ထီၣ်ဒီး ပကတဲလဲၣ် အသ့ၣ်ညါလိာ်သးအဂ့ၢ် အဆၢကတီၢ်န့ၣ် အဝဲသ့ၣ်နၢ်ပၢၢ်လီၤအသးတဘျီဘျီန့ၣ် တဘျီဘျီစ့ၢ်ကီး နၢ်ပၢၢ်လီၤအသးတထီၣ်ဘးအဆၢကတီၢ်ဒီးကဲထီၣ်ဝဲဒၣ်တၢ်သဘံၣ်ဘုၣ် တၢ်ကီတၢ်ခဲ ဒီးဖဲန့ၣ်အဆၢကတီၢ်န့ၣ် ပိာ်ခွါတဂၤန့ၣ် အဝဲသးဝံၣ်ထီၣ်ဝဲဒၣ် ခဲအံၤသ့ၣ်ညါလၢကမၣ်လံ တၢ်ပီၢ်ယၢ် စဲးခံဝဲဒၣ်လံဧါ. အဝဲသးဝံၣ်လီၤဝဲဒၣ်တၢ်သးဝံၣ်ဖိန့ၣ် ဘီပိာ်မုၣ်ဖိသးဝံၣ်ထီၣ်ဝဲဒၣ် ငါတော့ ချစ်မိတာမှားပြီ. အဝဲသၣ်ဝံၤထီၣ်ဝဲဒၣ်ဒ်န့ၣ်, ဒီးပမ့ၢ်ကွၢ်ပှၤခံဂၤအတၢ်သၣ်ဝံၤန့ၣ် ပနၢ်ပၢၢ်လၢ အဝဲသ့ၣ်ပီၢ်ယၢ်လီၤအသး, ပမ့ၢ်တဲတၢ်ကတိၤလၢ ပကနၢ်ပၢၢ်ညီန့ၣ် အနောင်တရ ခီဖျိလၢပာ်အဲၣ်တီဘၣ်အဃိ ပီၢ်ယၢ်လီၤက့ၤအသး, ခီဖျိလၢကမၣ်အဃိ ပီၢ်ယၢ်လီၤက့ၤအသး, အတၢ်သ့ၣ်တဖၣ်အံၤအိၣ်ဝဲဒၣ် လၢပတၢ်လဲၤခီဖျိအပူၤ, ဒီးတဟါအံၤန့ၣ် ယအဲၣ်ဒိးဃ့ကညးဆိဘၣ် ပှၤလၢအဘူၣ်သကိးဘါသကိးတၢ်ကိးဂၤဒဲး, တဟါအံၤန့ၣ် ယကသူဝဲဒၣ်တၢ်ကတိၤလၢပယီၤကျိာ်ဖိန့ၣ်ကပာ်, ဘၣ်မနုၤဃိလဲၣ် တၢ်ကတိၤတနီၤနီၤန့ၣ် လၢပှၤကညီကျိာ်န့ၣ် တဖျါရှဲရှဲဘၣ်အဃိန့ၣ် ယအဲၣ်ဒိးကတိၤလၢ ပယီၤကျိာ်ဖိတစဲး လၢအခိၣ်တီခိၣ်တီဖိသ့ၣ်မ့ၢ်နီၤ, ယအဲၣ်ဒိးတဲနၢ်ပၢၢ်အါထီၣ်တစဲး. ဘၣ်မနုၤဃိလဲၣ်န့ၣ် ယနီၢ်ကစၢ်ဒၣ်ယဲလၢယလဲၤဝဲ ယလဲၤမၤတၢ်လၢဘျံး လၢဖီခရံာ်တၢ်အိၣ်ဖှိၣ်ဖဲန့ၣ်, ဖဲန့ၣ် ပဝဲပအိၣ်လၢ မြောင်းမြ န့ၣ် ပကတိၤတၢ်န့ၣ်တမျိုး, ပကတိၤပှၤကညီကျိာ်နာ်က့တမျိုး, ပဝဲလၢပအိၣ်လၢတီအူဖဲန့ၣ် ပကတိၤပှၤကညီကျိာ်နာ်က့တမျိုး, တမျိုးစ့ၢ် အခဲအံၤဒ်သိးအညါန့ၣ် ဒ်သိးအဒီ ဝဲပအိၣ်လၢန့ၣ် ပှၤသူဝဲဒၣ်အဒီ auntie လၢကူလၤဝါကျိာ်ဖိလိၤလိၤဘၣ်လိၤလိၤ ပသူဒ်န့ၣ်စ့ၢ်, ဖဲအံၤပှၤသူလၢအညါ, နာ်က့လၢဘျံးတခီပၤ လၢဒဝဲၢ်ဘျံးတခီပၤန့ၣ် အါတက့ၢ်ပှၤသူဝဲဒၣ်မွၤမွၤမ့ၢ်နီၤ, မုၢ်ဂၤစ့ၢ်, မုၢ်ဂၤန့ၣ် တဖျါလၢမုၢ်ဂၤဝဲမး မွၤမွၤဒ်န့ၣ်စ့ၢ်, ဒီးယလဲၤအိၣ်ဖဲန့ၣ်ဒီး ဘၣ်တနံၤန့ၣ် ပတၢ်အိၣ်ဖှိၣ်သရၣ်အဝဲဒိသံထီၣ်, ဒီးအဝဲတဲယၤ သရၣ်မုၣ် ဝံသးစူၤလဲၤဟ့ၣ်ဘၣ်မ့ၢ်ဧါ မုၢ်ဂၤဝဲန့ၣ် လၢယဟ့ၣ်လီၤအီထီၣ်ညါ ဒီးယလဲၤလၢ မုၢ်ဂၤန့ၣ်အဟံၣ်မဲာ်ညါ ဒီးယကိးထီၣ် ယတဲ မုၢ်ဂၤဧၢ လံ သရၣ်ဒိၣ်ဟ့ၣ်လီၤနၤထီၣ်ညါ အမိၢ်သံတပီၢ်, အဘျီအဝဲဟဲဃ့ၢ်လၢ ပကတဲလဲၣ် တၢ်သူၣ်ပျံၤသးဖုးဒီးတၢ်ဘၣ်ယိၣ်ဘၣ်ဘီအပူၤ သံကွၢ်ယၤ မတၤအမိၢ်သံ, ယတဲ အမိၢ်တသံဘၣ် ထီၣ်ညါအမိၢ်သံ, ဝဲပသူတၢ်ကတိၤမ့ၢ်နီၤ, တၢ်ကတိၤ အမိၢ်သံစ့ၢ်လၢဝဲပဂီၢ်န့ၣ် ပတဲလၢတၢ်အစိမ်းစားတာကိုပြောတာ, အသံသိ တၢ်ကတိၤအသံသိ အသံကစဲး, နာ်က့နီၤ ပသူတၢ်ကတိၤလၢန့ၣ်အဖီခိၣ်န့ၣ် တဘျီဘျီကဲထီၣ်ဝဲဒၣ် တၢ်လီၤနံၤအီၤလီၤ, ကဲထီၣ်ဝဲဒၣ်တၢ်မၤလိအီၤလီၤ. တဘျီဘျီစ့ၢ်ကီးန့ၣ် အခဲ ထော်လာဂျီ ပှၤကိးလၢထော်လာဂျီ, ပဝဲပအိၣ်ပှၤတကိးထော်လာဂျီ ပှၤကိးဒိန်းဒေါင်း, နမ့ၢ်လဲၤသံကွၢ်ဒိန်းဒေါင်းဒီးပှၤသ့ၣ်ညါလီၤ ဒိန်းဒေါင်းလီၤ, ဖဲအံၤပဟဲဖဲအံၤဒီးပှၤကိးထော်လာဂျီ, ယအဲၣ်ဒိးတဲလၢတၢ်ဂ့ၢ်တၢ်ကျိၤတခါဘၣ်တခါအဖီခိၣ်န့ၣ် တဘျီဘျီတၢ်ကတိၤန့ၣ် ပတနၢ်ပၢၢ်အခီပညီဘၣ်. အဃိန့ၣ်ဒီး ပဘၣ်ကွၢ်က့ၤလၢ ပယီၤအတၢ်ကတိၤ, ပယီၤတၢ်ကတိၤတနီၤနီၤန့ၣ် အခီပညီဖိ ပိာ်ဟဲဃံးထီၣ် ပိာ်ဟဲကျၢၤထီၣ်အဃိန့ၣ်ဒီး လၢတဟါအံၤန့ၣ် ယဃ့ကညးဆိဘၣ် ပှၤလၢအဘူၣ်သကိးဘါသကိးတၢ်ကိးဂၤဒဲး လၢကနၢ်ပၢၢ်စ့ၢ်ကီးယၤန့ၣ်လီၤ. ဒီးယအဲၣ်ဒိးမၤလိဝဲဒၣ်ပှၤခံဂၤအဂ့ၢ်, ပမ့ၢ်ကွၢ်လၢလံာ်စီဆှံအလီၢ်လံၤန့ၣ် ပိာ်မုၣ်ခံဂၤလၢဘၣ်တၢ်ပာ်ဖျါထီၣ်အမံၤ ဒီးဘၣ်တၢ်တဲဖျါအဂ့ၢ်န့ၣ် မ့ၢ်ဒၣ်ထဲပှၤခံဂၤလၢအမ့ၢ်နီၢ်ရူၤသး ဒီးနီၢ်အ့စတၢ်လီၤ. ဒီးဖဲန့ၣ်ဖဲလၢ ပဃုမၤလိ ဖဲလၢပဖး ဒီးဖဲလၢပဆိကမိၣ်အါထီၣ်တၢ်ဂ့ၢ်တၢ်ကျိၤ တၢ်ဘၣ်ထွဲအဆၢကတီၢ်န့ၣ် တၢ်ဂ့ၢ်လၢယအဲၣ်ဒိးမၤလိတၢတဘီန့ၣ် နောင်တများစွာနှင့်လူသား ပှၤအိၣ်မူလၢဟီၣ်ခိၣ်ချၢအံၤန့ၣ် ပှၤတပူၤဒီးတၢ်ကတိၤဝဲအံၤနီတဂၤဘၣ်. ဒ်သိးလၢဖဲမုၢ်ကၢၢ်အံၤတဲလီၤ, ခီဖျိလၢပအိၣ်တဂၤအဃိ, ခီဖျိလၢပအိၣ်ဘၣ်အပျိၢ်ကၠံဒီးပသးပှၢ်ဘျီ အီ ယမ့ၢ်ဟံးယဝၤဒီးဝံၤအီၤလီၤ, ခဲအံၤဘျီယကဲဒီးအပျိၢ်ကၠံ, နောင်တတၢ်ကတိၤဖိန့ၣ်ဟဲအိၣ်ထီၣ် လၢပဝဲလၢအဆီဟံၣ်ဆီဃီတရီန့ၣ် ဖဲလၢပဘၣ်ကွၢ်ဆၢၣ်မဲာ်တၢ်သဘံၣ်ဘုၣ်အါတဘျီဃီဒီး ပကဆိကမိၣ်အီ တၢ်ယမ့ၢ်အိၣ်တဂၤဒီးဝံၤအီၤလီၤ, ယဟံးကဒီးလၢယဝၤယဖိအီၤ, တၢ်ကတိၤနောင်တ, ဒီးခီဖျိလၢတၢ်အီၣ်လၢပကြၢးအီၣ်ဒီးပအီၣ်ဘၣ် ကဲထီၣ်တၢ်ဆါအဃိဒၣ်ဒီး ပပီၢ်ယၢ်လီၤက့ၤပသး, တၢ်ကတိၤလၢပတကြၢးကတိၤပကတိၤဘၣ်, တၢ်လဲၤလၢပတကြၢးလဲၤပလဲၤဘၣ်, တၢ်မၤလၢပတကြၢးမၤပမၤဘၣ်, တၢ်သ့ၣ်တဖၣ်အံၤအဖီခိၣ်န့ၣ် တၢ်ကတိၤလၢအလီၢ်ခံလၢအမ့ၢ်တၢ်ပီၢ်ယၢ်လီၤပသး နောင်တတၢ်ကတိၤဖိန့ၣ်ဟဲအိၣ်ထီၣ် ဒီးဖဲန့ၣ်အဆၢကတီၢ် ပကွၢ်ကဒါက့ၤန့ၣ် တၢ်ကတိၤဖိလၢအမ့ၢ်နောင်တအံၤ ဒ်သိးလၢအသုတဟဲကဲထီၣ်တဂ့ၤအဂီၢ်န့ၣ် ပဘၣ်ဆိကမိၣ်က့ၤ တၢ်ကတိၤအခီပညီအံၤ တၢ်လၢနောင်တန့ၣ် ဟဲကဲထီၣ်အသးလၢ တၢ်လၢပကြၢးမၤန့ၣ် ပတမၤဘၣ်အီၤ, တၢ်လၢပတကြၢးမၤန့ၣ် ပမၤဘၣ်အီၤအဃိသတးန့ၣ် ဟဲကဲထီၣ်လီၤ. အဃိန့ၣ်ဒီးတချုးလၢပမၤဘၣ်တၢ်တခါဂ့ၤတခါဂ့ၤန့ၣ် ယအဲၣ်ဒိးဆိကမိၣ်က့ၤတၢ်ဂ့ၢ်လၢအမ့ၢ် ပဘၣ်ဆင်ခြင်ပသး ပကဘၣ်ပလီၢ်ပသး လၢတၢ်ဂ့ၢ်တခါဘၣ်တခါအဖီခိၣ်, ဒီးတုၤမ့ၢ်လၢပမၤတၢ်ဂ့ၢ်တခါဘၣ်တခါအဖီခိၣ် တုၤမ့ၢ်လၢပမၤကမၣ်ဘၣ်တၢ်စ့ၢ်ကီးန့ၣ် ပသုတဟ့ၣ်ဆင်ခြင်လၢၤတဂ့ၤ. ဆင်ခြင် ဆိုတာ ပပာ်ဒ့ၣ်ပာ်ကမၣ်လၢပှၤအလိၤမ့ၢ်နီၤ. စီၤအၤဒၣ်နီၣ်အံၤအုအတၢ်အိၣ်သး, ကစၢ်ယွၤသံကွၢ်စီၤအၤဒၣ်, ဘၣ်မနုၤဃိလၢနအီၣ်ဘၣ်သ့ၣ်သးလဲၣ်. စီၤအၤဒၣ်တတဲလၢယတၢ်ကမၣ်ဘၣ်, တီၣ်ထီၣ်ဝဲတဘျီဃီလၢနီၣ်အံၤအုအိၣ်လီၤ. ပိာ်မုၣ်လၢနဟ့ၣ်ယၤတဂၤ နီၣ်အံၤအုကစၢ်ယွၤသံကွၢ်အီၤ ဘၣ်မနုၤဃိနအီၣ်ဘၣ်သ့ၣ်သး မ့ၢ်ဂုၢ်လီၤ. ဆိုတော့ အဝဲသ့ၣ်တဂၤဘၣ်တဂၤန့ၣ် ပကတဲလဲၣ် တပလီၢ်အသး, ပမ့ၢ်ကွၢ်န့ၣ် တၢ်တဒိကနၣ်အဖီခိၣ် တၢ်ပလီၢ်သးတအိၣ်အဖီခိၣ်န့ၣ် တၢ်ပီၢ်ယၢ်လီၤသးလၢအမ့ၢ် နောင်တ ဟဲအိၣ်ထီၣ်ဒၣ်ကယၢၢ်န့ၣ် တထံၣ်လီၤက့ၤတၢ်ဂံၢ်စၢ်ဘါစၢ်ဒဲးဒၣ်ကယၢၢ်, ထံၣ်က့ၤ ပာ်ထီၣ်က့ၤဝဲဒၣ်လၢပှၤတဂၤဘၣ်တဂၤအလိၤ. အဃိသတးန့ၣ်ဒီး နောင်တတၢ်ကတိၤအံၤန့ၣ် ဟဲလီၤစၢၤလၢတခါတၢ်ဂ့ၢ်လၢပကမၤအီၤတခါဘၣ်တခါန့ၣ် ပကဘၣ်ဆင်ခြင်, ပမၤအီၤမ့ၢ်ဝံၤန့ၣ်ဒုး ပသုတဟ့ၣ်ဆင်ခြင်လၢ မတၤဝဲန့ၣ်အဃိယကဲထီၣ်ဒံး, မတၤဝဲန့ၣ်အဃိ ယတၢ်အိၣ်မူန့ၣ်အိၣ်ဒ်အံၤ, တၢ်ဂ့ၢ်ဒ်အံၤန့ၣ် မ်သုတအိၣ်လၢပတၢ်လဲၤခီဖျိအပူၤတဂ့ၤအဂီၢ်န့ၣ် ပှၤတၢတဂၤလၢပကဟံးန့ၢ်တၢ်မၤလိန့ၣ် မ့ၢ်နီၢ်ရူၤသး နီၢ်ရူၤသးအတၢ်အိၣ်သး ဖဲလၢပကွၢ်က့ၤန့ၣ် ပမ့ၢ်ဖးထီၣ်နီၢ်ရူၤသးန့ၣ် ပကထံၣ်ဘၣ်လီၤ တၢ်သၣ်ဝံၤလီၤဒိဟဲအိၣ်ထီၣ်, နာ်သက့န့ၣ်ဒီး နီၢ်ရူၤသးအကတၢၢ်တခီန့ၣ် ကတၢၢ်က့ၤဝဲဒၣ်လၢ အတၢ်ဆံးစၢ်ထီၣ် ဒၢထီၣ် အိၣ်ဖျဲၣ်ထီၣ် နာ်သက့ဒီး ပတချုးလၢပလဲၤတုၤလၢအကတၢၢ်န့ၣ် ပမ့ၢ်ကွၢ်နီၢ်ရူၤသးအတၢ်အိၣ်သး အဟံးန့ၢ်ဝဲဒၣ် နီၢ်နၤအမံအဖိခွါ, ဒီးလၢခံန့ၣ် ပမ့ၢ်တဲလၢအဖုၣ်န့ၣ် အဝၤစ့ၢ်ကီးသံ, ဒီးအမံၤပှၢ်ပိာ်ခွါစ့ၢ်ကီးသံ, ဒီးအိၣ်တ့ၢ်ထဲလၢအဝဲသ့ၣ်ပိာ်မုၣ်သၢဂၤလၢ ကလဲၤခီဖျိသကိးတၢ်လီၤ. နာ်သက့န့ၣ်ဒီး နီၢ်နၤအမံန့ၣ် ဒ်အမ့ၢ်မိၢ်တဂၤအသိး, လၢဒဲးမုၣ်သ့ၣ်တဖၣ်အဂီၢ် မ့ၢ်မိၢ်တဂၤအသိးန့ၣ် အဝဲဒၣ်န့ၣ် ပနၢ်ပၢၢ်လၢတဲဝဲရှဲရှဲလီၤ. က့ၤဆၣ်ခီ, က့ၤဆၣ်ခီလၢသုအိၣ်တၢ်ဆိးတၢ်အလီၢ်, အဝဲသ့ၣ်တမ့ၢ်ပှၤယူဒၤအဖိဘၣ်, မ့ၢ်ပှၤမိၢ်အမုၣ်ဖိသ့ၣ်တဖၣ်အဃိသတးန့ၣ်ဒီး ဒ်အဝဲတဲဝဲအသိးလီၤ. ယဖိသ့ၣ်တဖၣ်စ့ၢ်ကီးတအိၣ်ဒီးယၤလၢၤဘၣ်, ယဲစ့ၢ်ကီးယကဒၢထီၣ်က့ၤယဖိဒီးလၢသုဂီၢ်ပိာ်ခွါဒ်န့ၣ်စ့ၢ်မုၢ်လၢ်က့ၤ ယမၤတသ့လၢၤဘၣ်. အဃိသတးန့ၣ်ဒီး သ့ထဲတဘိန့ၣ် က့ၤဆၣ်ခီ, နာ်သက့န့ၣ်ဒီး အဒဲးမုၣ်ဒုန့ၣ်က့ၤဝဲတဂၤ, နီၢ်ရူၤသးဒုန့ၣ်တက့ၤဘၣ်. ဘၣ်ဆၣ်နီၢ်ရူၤသးအတၢ်ပာ်သူၣ်ပာ်သးလၢပကြၢးကွၢ်လိလၢကတီၢ်ဒီးနၣ်ရံၣ်အံၤန့ၣ် အတၢ်နာ်လၢအဂၢၢ်အကျၢၤဝဲအံၤန့ၣ် အဝဲဘၣ်သူၣ်ထီၣ်ဝဲ လၢအဝဲအဂီၢ်န့ၣ် ဘၣ်သ့ၣ်သ့ၣ်ကကီခဲလီၤ. ဘၣ်မနုၤဃိလဲၣ်န့ၣ် အဝၤလၢတအိၣ်လၢၤဘၣ်. ပှၤလၢကမံခိၣ်ဝဲလၢအမ့ၢ်အဝၤဒၣ်လဲာ်န့ၣ် တအိၣ်လၢၤဘၣ်အဆၢကတီၢ်န့ၣ် အဝဲဘၣ်မံခိၣ်ဒၣ်လၢအမံၤပှၢ်အံၤအဖီခိၣ် ဘၣ်ဆၣ်တၢ်ကတိၤလၢအတဲဖျါဝဲန့ၣ် လၢလံာ်နီၢ်ရူၤသးအဆၢဒိၣ် 1 အဆၢဖိ 16 ဒီးနီၢ်ရူၤသးစံးဝဲဒၣ်, ဃ့ကညးယၤဒ်သိးယကလဲၤသဒၣ်နၤ, ဒ်သိးယသုတပိာ်နခံတဂ့ၤန့ၣ်တဂ့ၤ. အဂ့ၢ်ဒ်အံၤ, ဖဲနလဲၤတၢ်ယကလဲၤယဲ, ဒီးဖဲနမံယကမံယဲ, နပှၤတကလုာ်န့ၣ် ကကဲထီၣ်ယပှၤတကလုာ်, ဒီးနကစၢ်န့ၣ် ကကဲထီၣ်ယကစၢ်လီၤ. ဖဲန့ၣ်န့ၣ် ပနၢ်ပၢၢ်လီၤတံၢ်လီၤဆဲးလီၤ. နီၢ်ရူၤသးအတၢ်စူၢ်တၢ်နာ်ဝဲအံၤန့ၣ် မ့ၢ်တၢ်လၢအဂၢၢ်အကျၢၤ, ဒီးအဝဲလၢနီၢ်ရူၤသးအဃိစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်ဟဲလီၤစၢၤ, ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်, အတၢ်လီၤစၢၤဟဲအိၣ်ထီၣ်လၢပိာ်မုၣ်တဂၤအံၤအဃိစ့ၢ်ကီးန့ၣ် ပနၢ်ပၢၢ်အီၤသ့, ပထံၣ်အီၤသ့. အဃိန့ၣ်ဒီး နီၢ်ရူၤသးအတၢ်ပာ်သးလၢ ကစၢ်လၢအဝဲသ့ၣ်ညါက့ၤဝဲဒၣ်လၢခံလၢအဟဲအိၣ်က့ၤဒီးအမံၤပှၢ်, အဟဲအိၣ်က့ၤဒီးအဝၤအံၤမးန့ၣ် သ့ၣ်ညါက့ၤဝဲနာ်သက့န့ၣ်ဒီး တၢ်စူၢ်တၢ်နာ်လၢအဂၢၢ်အကျၢၤအံၤန့ၣ် အိၣ်ဝဲဒၣ်လၢနီၢ်ရူၤသးအလိၤ ခီဖျိတၢ်ကတိၤလၢအစံးဝဲဒၣ် နကစၢ်ကကဲထီၣ်ယကစၢ်လီၤ. အဃိန့ၣ်ဒီး တၢ်တခါအံၤန့ၣ် မ့ၢ်တၢ်လၢအတာ်တၢ်ဒီးပှၤလီၤ. ပမ့ၢ်ဆိကမိၣ်ကွၢ်နီၢ်ရူၤသးအတၢ်အိၣ်သးန့ၣ် ပမ့ၢ်တဲလၢပတၢ်ကတိၤန့ၣ် နောင်တရစရာ အများကြီးရှိတယ်. ခီဖျိလၢဟဲဟံးဘၣ်ဝဲဒၣ် ပှၤယူဒၤပိာ်ခွါအံၤ, ဒီးလၢခံန့ၣ် အဝၤသံသဒၣ်အီၤ, ဒီးလၢခံန့ၣ် ဘၣ်အိၣ်က့ၤဒီးအမံၤပှၢ်. ပမ့ၢ်ကွၢ်အဝဲတၢ်ဂ့ၢ်တၢ်ကျိၤတခါဘၣ်တခါန့ၣ် တၢ်လၢကဲထီၣ်က့ၤတၢ်ပီၢ်ယၢ်လီၤက့ၤသးန့ၣ် အိၣ်အါမံၤ. နာ်သက့ဒီးလၢတၢ်သ့ၣ်တဖၣ်အံၤအဖီခိၣ်န့ၣ် အဝဲမ့ၢ်ပိာ်မုၣ်တဂၤလၢအဖျိးစိ, ဒီးလၢတၢ်နာ်တမံၤအံၤအပူၤန့ၣ် အဝဲမ့ၢ်ပှၤတဂၤလၢအမၤနၢၤကွံာ်တၢ်ခဲလၢာ်ခဲဆ့န့ၣ် ပကထံၣ်ဘၣ် ဒီးပကနၢ်ပၢၢ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢတမံၤလၢပမၤလိဝဲဒၣ်နီၢ်ရူၤသးအတၢ်နာ် အဃိန့ၣ်ဒီး ပဝဲသ့ၣ်တဖၣ်ဒ်န့ၣ် ပနာ်ကစၢ်ယွၤန့ၣ် တမ့ၢ်လၢအခဲအံၤမးပနာ်ဘၣ်. ပနာ်တ့ၢ်ကစၢ်ယွၤလၢပနီၢ်ဆံးဆံး လၢပမိၢ်ပပၢ်သ့ၣ်တဖၣ်သိၣ်လိပှၤတုၤလၢပဒိၣ်ထီၣ်အံၤစ့ၢ်ကီး ပပလၢၢ်ဘၣ်ကစၢ်ယွၤအတၢ်အဲၣ် ကစၢ်ယွၤအတၢ်ကဟုကယာ် အဃိသတးန့ၣ်ဒီး လၢပတၢ်နာ်ကစၢ်ယွၤအဖီခိၣ်န့ၣ် နောင်တအသုတအိၣ်လၢပတၢ်လဲၤခီဖျိအပူၤတဂ့ၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢအခီၣ်ထံးတဘီစ့ၢ်ကီးန့ၣ်လီၤ. ဒီးခံဘီတဘီန့ၣ် ဆၢကတီၢ်ခဲအံၤန့ၣ် ပဘၣ်လဲၤခီဖျိတၢ်လီၤဂာ်ဒ်သိးလီၤ, ပကတဲလဲၣ် အရှုပ်ထုတ်လီၤ. တၢ်သဘံၣ်ဘုၣ်အိၣ်လၢပှဲၤလၢပတၢ်လဲၤခီဖျိအပူၤလီၤ. နာ်သက့နီၤ ပကကွၢ်က့ၤလၢလံာ်နီၢ်အ့စတၢၤအဆၢဒိၣ် 4 အဆၢဖိ 15 ဒီးနီၢ်အ့စတၢၤမၢပှၤစံးဆၢစီၤမၤတကဲ, လဲၤဒုးအိၣ်ဖှိၣ်ရိဖှိၣ်ကယဲၢ်ပှၤယူဒၤဖိလၢပှၤထံၣ်န့ၢ်အီၤလၢရှုရှၣ်အပူၤခဲလၢာ်, ဒီးဒုၣ်တၢ်အီၣ်တၢ်အီလၢယဂီၢ်တက့ၢ်. မုၢ်သၢနံၤအတီၢ်ပူၤန့ၣ် လၢမုၢ်ဆါဂ့ၤဂ့ၤ လၢမုၢ်နၤဂ့ၤဂ့ၤ အီၣ်တၢ်တဂ့ၤ ဒီးအီတၢ်တဂ့ၤ, ယဲဒၣ်စ့ၢ်ကီးဒီးယဖိသၣ်ပိာ်မုၣ်တဖၣ် ပကဒုၣ်တၢ်အီၣ်ဒ်န့ၣ်လီၤ. ဒီးဒ်န့ၣ်အသိး ယကလဲၤနုာ်ဆူစီၤပၤအအိၣ်လၢအတဒံးဘၣ်တၢ်မၤလိာ်အသိးဘၣ်, ဒီးယမ့ၢ်ဟးဂီၤဒီးယကဟးဂီၤလီၤ. နီၢ်အ့စတၢၤအတၢ်အိၣ်သး, အဝဲမ့ၢ် ပမ့ၢ်တဲလၢပတၢ်ကတိၤန့ၣ် မ့ၢ်စီၤပၤအမါ ဒီးမ့ၢ်နီၢ်ပၤမုၣ်တဂၤလၢအအိၣ်စ့ၢ်ကီးဒီးတၢ်စိတၢ်ကမီၤ လၢအတၢ်ဖံးတၢ်မၤသ့ၣ်တဖၣ်အပူၤ, နာ်သက့ဒီးတၢ်လၢအဝဲဘၣ်တူၢ်ဘၣ်ခီၣ်ဘၣ်တၢ်သဘံၣ်ဘုၣ်အအါကတၢၢ်န့ၣ် ပကဆိကမိၣ်ကွၢ် ပမ့ၢ်အိၣ်ဘၣ်ဖုးလၢနီၢ်အ့စတၢၤအလီၢ်, ယပှၤကလုာ်ဘၣ်တူၢ်တၢ်ဒ်အံၤ, ယပှၤကလုာ်ဘၣ်ထံၣ်တၢ်ဒ်အံၤ, ဘၣ်လဲၤခီဖျိတၢ်ဒ်အံၤ, လၢအဝဲတဂၤအဂီၢ် မၤတၢ်မနုၤကသ့လဲၣ်. လၢအဝဲတဂၤအတၢ်အိၣ်သးအဖီခိၣ် ဒ်အမ့ၢ်ခိၣ်နၢ်တဂၤအသိး, ဒ်အမ့ၢ်နီၢ်ပၤမုၣ်တဂၤအသိး, authority အိၣ်ဒီးအီၤမနုၤလဲၣ်. အဝဲသ့ၣ်ညါလီၤအတၢ်မ့ၢ်တၢ်, ဒီးလၢခံတခါန့ၣ် သ့ၣ်ညါစ့ၢ်ကီးအတၢ်ခွဲးတၢ်ယာ်. အဝဲမ့ၢ်ပိာ်မုၣ်တဂၤလၢသ့ၣ်ညါစ့ၢ်ကီးအတၢ်ခွဲးတၢ်ယာ်လၢကစၢ်ယွၤဟ့ၣ်အီၤ. အဃိန့ၣ်ဒီး ဖဲန့ၣ်ပကထံၣ်ဘၣ်က့ၤလၢကထူၣ်ဖျဲးကွံာ် အပှၤကလုာ်သ့ၣ်တဖၣ် ကထူၣ်ဖျဲးကွံာ်လၢတၢ်ကီတၢ်ခဲအဂီၢ်န့ၣ် ကျဲအိၣ်ဒၣ်ထဲတဘိလၢ ကစၢ်ယွၤကတိၤတၢ်ဒီးပဝဲနၤယၤမ့ၢ်ဂ့ၤ, ကစၢ်ယွၤကတိၤတ့ၢ်တၢ်ဒီးနီၢ်အ့စတၢၤမ့ၢ်ဂ့ၤန့ၣ် မ့ၢ်ဒၣ်တၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်လီၤ. ပကမၤပူၤဖျဲးပသးလၢကျဲအဂၤန့ၣ် လၢယနီၢ်ကစၢ်ဒၣ်ယဲ တၢ်ပလၢၢ်ဘၣ်မ့ၢ်ဂ့ၤန့ၣ် ကျဲအဂၤတအိၣ်လၢၤဘၣ်. အဒိန့ၣ် ပမ့ၢ်ကွၢ်အခဲအံၤ တၢ်သဘံၣ်ဘုၣ် ပအိၣ်မူဘၣ်လၢတၢ်သဘံၣ်ဘုၣ်သ့ၣ်တဖၣ်အါမံၤအဖီခိၣ်လီၤ. လၢပဟံၣ်ဖိဃီဖိ တၢ်သဘံၣ်ဘုၣ်တအိၣ်ဝဲအိၣ်လီၤ. လၢပဘၢၣ်ကဝီၤ တၢ်သဘံၣ်ဘုၣ်တအိၣ်ဝဲအိၣ်လီၤ. လၢပှၤလၢပရ့လိာ်ဘၣ်ထွဲအီၤကဒဲကဒဲစ့ၢ်ကီး တၢ်သဘံၣ်ဘုၣ်အိၣ်လီၤ. ဒီးပမ့ၢ်ကွၢ်လၢပှၤသးစၢ်သ့ၣ်တဖၣ်အတၢ်လဲၤခီဖျိ တၢ်အဲၣ်လၢအမ့ၢ်တၢ်ကတိၤအံၤ တၢ်သဘံၣ်ဘုၣ်တအိၣ်ဝဲအိၣ်လီၤ. နပာ်အဲၣ်တီတၢ်ရှုပ်တၢ်ရှဲအိၣ်ပီလၢတၢ်ကစူၢ်တၢ်ကတ့ၢ် တၢ်လၢကမၤသဘံၣ်ဘုၣ်နၤ တၢ်လၢကမၤစံးစှၤလီၤနတၢ်ပာ်သူၣ်ပာ်သးလၢအဂ့ၤသ့ၣ်တဖၣ် တၢ်သဘံၣ်ဘုၣ်အိၣ်အကလုာ်ကလုာ်. အဃိန့ၣ်ဒီးပကဆိကမိၣ်ကွၢ်က့ၤ ထဲလၢပဘၢၣ်ကဝီၤမ့ၢ်ဂ့ၤ, ပနီၢ်ကစၢ်ဒၣ်ပဝဲတဂၤဘၣ်တဂၤမ့ၢ်ဂ့ၤ, ပဟံၣ်ဖိဃီဖိမ့ၢ်ဂ့ၤ, ပတၢ်အိၣ်ဖှိၣ်မ့ၢ်ဂ့ၤ, တၢ်လၢအဘၣ်ထွဲဒီးပှၤအဘူးကတၢၢ်မ့ၢ်ဂ့ၤ, အယံၤကတၢၢ်မ့ၢ်ဂ့ၤန့ၣ် အိၣ်လၢပှဲၤဒီးတၢ်သဘံၣ်ဘုၣ်လီၤ. နာ်သက့န့ၣ်ဒီး ပဝဲသ့ၣ်တဖၣ်န့ၣ် ပလဲၤခီဖျိဒၣ်လၢတၢ်သဘံၣ်ဘုၣ်သ့ၣ်တဖၣ်အပူၤလီၤ. တၢ်ဂ့ၢ်တနီၤလၢပမၤရှဲကွံာ်အီၤဒီး ပဒုးကဲထီၣ်က့ၤလၢတၢ်မုာ်တၢ်ခုၣ်န့ၣ်အိၣ်ဝဲ, တၢ်ဂ့ၢ်တနီၤနီၤလၢသဘံၣ်သဘုၣ်တုၤဒၣ်လဲာ် နမၤဒ်လဲၣ်ဒ်လဲၣ်နာ်က့န့ၣ်ဒီး ပကကဲ တကဲထီၣ်က့ၤပျံၤတဘိလၢၤဘၣ်. ဒ်သိးဒၣ်ပျံၤလၢအစၢဖှိၣ်အသးဒီးကတံာ်ကတူာ်ခဲအံၤခဲအံၤလီၤ. နာ်သက့န့ၣ်ဒီး ပဘၣ်လဲၤခီဖျိဒၣ်ဒ်အံၤလီၤ. ပတၢ်အိၣ်မူစ့ၢ်ကီး ပဘၣ်လဲၤဒၣ်ဒ်အံၤလီၤ. တဘျီဘျီန့ၣ်မုာ်လီၤ, တဘျီဘျီန့ၣ်ဖှီၣ်လီၤ, တဘျီဘျီန့ၣ်ဘျ့ဝဲလီၤ, တဘျီဘျီန့ၣ်အိၣ်ဒီးအကနူၣ်ကထူၣ်လီၤ. အဃိန့ၣ်တၢ်သ့ၣ်တဖၣ် ဖဲလၢပဆိကမိၣ်တမ့ၢ်တၢ်အဆၢလၢပဂီၢ်လၢၤဘၣ်. အခဲအံၤနာ်က့ ပဆိကမိၣ်အီၤ ဖဲတနွံအတီၢ်ပူၤအံၤန့ၣ် line သ့ၣ်တဖၣ်လၢတန့ၢ် phone line သ့ၣ်တဖၣ်လၢတန့ၢ် ဖဲန့ၣ်အဆၢကတီၢ် ယဲယတသ့ပာ်သူၣ်ပာ်သးအါအါလၢတၢ်နီတမံၤအဖီခိၣ်လၢၤဘၣ်. ပမ့ၢ်ကွၢ်ဆိကမိၣ်လၢညါနာ်က့ ပအိၣ်မူတ့ၢ်ဒ်အံၤလီၤ. Phone လၢတအိၣ်ဘၣ်, line လၢတအိၣ်ဘၣ်, တၢ်မူမးတအိၣ်ခါနာ်က့ ပအိၣ်မူတ့ၢ်ဒ်န့ၣ်လီၤ. အခဲအံၤခီန့ၣ် ခီဖျိလၢ တၢ်ဒိၣ်ထီၣ်လဲၢ်ထီအဃိဒီး ပထံၣ်လိာ်ဘၣ်ပသး, ပသူဘၣ် phone, ပနၢ်ဟူလိာ်ဘၣ်ပကစီၣ်, ဒီးလၢတဖျးမဲာ်အတီၢ်ပူၤ ဖဲလၢတၢ်မၤက့ၤအသးဒ်အဆၢကတီၢ်န့ၣ် ပသးန့ၣ်သဘံၣ်သဘုၣ်ထီၣ်လီၤ. တၢ်ဆိကမိၣ်ဆိကမးသ့ၣ်တဖၣ် ဒိၣ်ဘၢပှၤ, ဒီးပသးပနီၢ်ခိန့ၣ် တၢ်သဘံၣ်သဘုၣ်မ့ၢ်တအိၣ်စ့ၢ်ကီးဒီး ခီဖျိလၢပဟံၣ်ဖိဃီဖိန့ၣ် ဃုသူၣ်ဃုသးအိၣ်လၢအိၣ်ပှဲၤလီၤ, တၢ်အီၣ်တၢ်အီအိၣ်လၢအိၣ်ပှဲၤလီၤ, ဟံၣ်ဖိဃီဖိစ့ၢ်ကီး တၢ်မုာ်တၢ်ခုၣ်အိၣ်လၢအိၣ်ပှဲၤ, နာ်သက့လၢပသးလၢပှၤတထံၣ်ခီန့ၣ် အိၣ်လၢပှဲၤဒီးတၢ်သဘံၣ်ဘုၣ်လီၤ. တၢ်ဂ့ၢ်အံၤပကဘၣ်မၤဒ်လဲၣ်, ပကဘၣ်ဂဲၤဆၢထၢၣ်ဒ်လဲၣ်, ပကထူၣ်ဖျဲးထီၣ်ဒ်လဲၣ်, ပကဘၣ်လဲၤခီဖျိဒ်တၢ်ဒ်လဲၣ်, တၢ်သ့ၣ်တဖၣ်ဖဲလၢပက့ၤဆိကမိၣ်က့ၤတဆီဘၣ်တဆီန့ၣ် တၢ်အံၤဖဲပလဲၤခီဖျိတၢ်သ့ၣ်တဖၣ်အံၤ တမ့ၢ်တၢ်အဆၢလၢပဂီၢ်လၢၤဘၣ်. ဘၣ်မနုၤဃိလဲၣ်န့ၣ် ပထူၣ်ဖျဲးကျဲအိၣ်အဃိသတးန့ၣ်ဒီး တမ့ၢ်တၢ်လၢပကဘၣ်ပျံၤစ့ၢ်ကီးဘၣ်. နီၢ်အ့စတၢ်ဒီးအပှၤကလုာ်, နီၢ်အ့စတၢ်ဒီးအဖိသၣ်မုၣ်သ့ၣ်တဖၣ်, ဒီးပှၤယူဒၤဖိခဲလၢာ်ခဲဆ့ လၢအပာ်ဖျါထီၣ်တၢ်ပာ်ဖျါတမံၤဃီန့ၣ် ဒုၣ်တၢ်အီၣ်ဘါထုကဖၣ်အဃိန့ၣ်ဒီး ကစၢ်ယွၤမၤတ့ၢ်တၢ်လီၤလးအသိးန့ၣ်ဒီး ဆၢကတီၢ်ခဲအံၤ ပဝဲလၢပဘၣ်လဲၤခီဖျိတၢ်အံၤ ပလဲၤခီဖျိအီၤတန့ၢ်ဧါ, ပလဲၤခီဖျိအီၤတသ့ဧါ, ဘၣ်သ့ၣ်သ့ၣ်န့ၣ် ပကဆိကမိၣ်တၢ်ဒ်န့ၣ်, ဘၣ်သ့ၣ်သ့ၣ်န့ၣ် တၢ်ဆိကမိၣ်သ့ၣ်တဖၣ်ကဒိးဘၢပှၤအါမံၤအါမံၤ, တၢ်ပျံၤတၢ်ဖုးသ့ၣ်တဖၣ်ကဒိးဘၢပှၤအါမံၤအါမံၤ နာ်က့ပထူၣ်ဖျဲးသ့လီၤ. တၢ်ဒုၣ်တၢ်အီၣ်ဒီးတၢ်ဘါထုကဖၣ်လၢကစၢ်ယွၤအအိၣ်န့ၣ် မ့ၢ်ကစၢ်ယွၤဘၣ်အသးဒီးကစၢ်ယွၤတလဲၤသဒၣ်ပှၤနီတဘျီဘၣ်န့ၣ် ပဘၣ်သ့ၣ်ညါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢဟါဒီးဆၢကတီၢ်နၣ်ရံၣ်အံၤ ပမၤလိဝဲဒၣ်ပိာ်မုၣ်ခံဂၤ, တမ့ၢ်ပိာ်မုၣ်ကရၢတၢ်ဘါဘၣ်, မ့ၢ်ကျဲးစၢးကရၢတၢ်ဘါလီၤ. နာ်သက့န့ၣ်ဒီး ပမၤလိလၢပိာ်မုၣ်ခံဂၤအဂ့ၢ်လီၤ. မ့ၢ်ဒၣ်နီၢ်ရူၤသး ဒီးနီၢ်အ့စတၢ်. နီၢ်ရူၤသးအတၢ်နာ်လၢအနာ်ဝဲဒၣ်ကစၢ်ယွၤလၢလၢပှဲၤပှဲၤ, နီၢ်အ့စတၢ်အတၢ်ဟ့ၣ်လီၤအသး လၢကျဲလၢပှၤကညီဆိကမိၣ်လၢထူၣ်ဖျဲးတသ့ဘၣ်န့ၣ် ယွၤမၤသ့ခီဖျိတၢ်ဒုၣ်တၢ်အီၣ်ဒီးဘါထုကဖၣ်အံၤန့ၣ် အဝဲမၤဝဲအဆၢကတီၢ်န့ၣ် တၢ်ခဲလၢာ်ခဲဆ့န့ၣ် တိဖျိဝဲဒၣ်န့ၣ်, ဒီးပမ့ၢ်ကွၢ်ပိာ်မုၣ်ခံဂၤအံၤ အတၢ်အိၣ်သးန့ၣ်တဒ်သိးဘၣ်. နီၢ်ရူၤသး နမ့ၢ်ဖးကွၢ်န့ၣ် အဝဲမ့ၢ်လီၤ ပှၤပတီၢ်မုၣ်တဂၤလီၤ. နာ်သက့န့ၣ်ဒီး အတၢ်လဲၤခီဖျိဘၣ်လဲၤခီဖျိဝဲတပတီၢ်ဘၣ်တပတီၢ်, ဒီးနီၢ်အ့စတၢ်စ့ၢ်ကီး အတၢ်လဲၤခီဖျိ ကဲဘၣ် နီၢ်ပၤမုၣ်တဂၤအသိးန့ၣ်ဒီး ဒ်အမ့ၢ်ပှၤတဂၤလၢအအိၣ်လၢတၢ်ဖီခိၣ်အသိးန့ၣ်ဒီး တၢ်လၢအဝဲမၤဝဲသ့. အဃိန့ၣ်ဒီး ဖဲလၢပက့ၤဆိကမိၣ်ကွၢ်က့ၤ ပိာ်မုၣ်ခံဂၤအံၤ အတၢ်ဟဲလီၤစၢၤဒီးအတၢ်လဲၤခီဖျိတမ့ၢ်တၢ်လၢအလီၤပလိာ်ဘၣ်, တမ့ၢ်တၢ်လၢအဒ်သိးဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်တၢ်ခူသူၣ်လၢအမၤနၢၤတၢ်န့ၣ် မ့ၢ်ပှၤသ့ၣ်တဖၣ်လၢအလုၢ်ထီၣ်အသးလၢကစၢ်ယွၤအအိၣ် ခံဂၤလၢာ်အတၢ်အိၣ်သးန့ၣ် လုၢ်ထီၣ်ဝဲလၢကစၢ်ယွၤအအိၣ်လၢလၢပှဲၤပှဲၤအဃိသတးန့ၣ်ဒီး ကစၢ်ယွၤသူအီၤလီၤလိၢ်လီၤလး, ဒီးတုၤလီၤလၢကတီၢ်နၣ်ရံၣ်အံၤစ့ၢ်ကီး ပဘၣ်ဟံးန့ၢ်တၢ်ဂံၢ်တၢ်ဘါလၢ အဝဲသ့ၣ်အတၢ်ဟ့ၣ်လီၤအသးအဖီခိၣ် ခီဖျိလၢ လံာ်စီဆှံလၢပဖးဘၣ်အီၤ ပထံၣ်န့ၢ်က့ၤတၢ်မ့ၢ်တၢ်တီန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဝဲပှၤသးစၢ်ကိးဂၤဒဲး ဒီးပဝဲလၢအနၢ်ဟူကစၢ်ယွၤအကလုၢ်ကထါကိးဂၤဒဲး ပကဆိကမိၣ်က့ၤ ပအိၣ်လၢတၢ်လီၢ်ဖဲလဲၣ်, ဒီးပမူလၢမတၤအဂီၢ်လဲၣ်, ပကသ့ၣ်ညါလီၤပသးတက့ၢ်. ဒီး Greek ပှၤစဲးနီၣ်လၢအမ့ၢ်ပှၤကူၣ်ဘၣ်ကူၣ်သ့ Peter Katz စံးဝဲဒၣ်, သ့ၣ်ညါနခွဲးနယာ်တက့ၢ်. အဝဲအံၤမ့ၢ်တၢ်ကတိၤလၢ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤယပှၤသးစၢ်ကိးဂၤဒဲးလၢအနၢ်ဟူတၢ်ကိးဂၤဒဲးစ့ၢ်ကီးန့ၣ်လီၤ. နမ့ၢ်သးစၢ် သ့ၣ်ညါလီၤနခွဲးနယာ်တက့ၢ်. ကစၢ်ယွၤဟ့ၣ်နၤတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. လၢနပှၤကလုာ်အဂီၢ်, လၢနဟံၣ်အဂီၢ်, လၢနတၢ်အိၣ်ဖှိၣ်အဂီၢ်, ဖဲနအိၣ်တၢ်လီၢ်တတီၤတီၤဂ့ၤန့ၣ် နအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ, လၢနကဒုးထူၣ်ဖျဲးကွံာ်ပှၤလၢနခိၣ်နဃၢၤမ့ၢ်ဂ့ၤ, နနီၢ်ကစၢ်မ့ၢ်ဂ့ၤ, လၢတၢ်ကီတၢ်ခဲ, လၢ နောင်တရစရာ တၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် တၢ်လၢနမၤထူၣ်ဖျဲးအီၤသ့ကျဲန့ၣ် မ့ၢ်ဒၣ်တၢ်နာ်ကစၢ်ယွၤလၢလၢပှဲၤပှဲၤလၢသူၣ်လၢသး, ဒီးတၢ်ဒုၣ်တၢ်အီၣ်ဘါထုကဖၣ်ပာ်စီဆှံက့ၤပသး, ဒီးပကဒိးန့ၢ်က့ၤတၢ်မၤနၢၤကိးဂၤဒဲးန့ၣ် မ့ၢ်တၢ်ဟ့ၣ်ဂံၢ်ဘါက့ၤ ပဝဲဒၣ်ကိးဂၤဒဲး လီၤဆီဒၣ်တၢ်ပှၤသးစၢ်လၢအနၢ်ဟူတၢ်ကိးဒံနီၢ်ဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်မးလၢတဟါညါအံၤ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်တယုၢ်န့ၣ်လီၤ. လၢပသရၣ်ဟ့ၣ်သါ နီၢ်စၢ်ဒၣ်ဝဲ ပကနၢ်ဟူဘၣ်တၢ်သးဝံၣ်လၢအအိၣ်န့ၣ်လီၤ. သးဝံၣ်ဒုးသ့ၣ်နီၣ်ထီၣ်က့ၤလိာ်ကဒီးပသးလီၤ. တၢ်သးဝံၣ်ဖိတယုၢ် လၢ တဲပှၤမုၢ်စံၣ်ညီၣ်န့ၣ် ဘူးထီၣ်လံ, တၢ်ပနီၣ်တဖၣ်အိၣ်ဖျါထီၣ်လံ. အဃိသတးန့ၣ်ဒီး တနံၤညါအံၤ ပဝဲကိးဂၤဒဲး မ့ၢ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသး လၢဘၣ်ဃးဒီးတၢ်သးဝံၣ်ဖိတယုၢ်န့ၣ်လီၤ. စံၣ်ညီၣ်နံၤမုၢ်ထီၣ်, တၢ်ပနီၣ်တဖၣ်အိၣ်ဖျါထီၣ်, ဟီၣ်ခိၣ်ဖိတဖၣ် ထီဒါကွံာ်ဝဲ ယွၤအတၢ်သိၣ်တၢ်သီ, တၢ်ဒုးတၢ်ယၤ, တၢ်ထီဒုၣ်ဒါ အိၣ်ထီၣ်လၢဘီမုၢ်တဖၣ်, တၢ်သ့တၢ်ဆီၣ်ဘၣ်ဂၤလီၤအသး, တၢ်တီတၢ်လိၤ, တၢ်စီတၢ်ဆှံ, တၢ်သိၣ်တၢ်သီလၢယွၤဟ့ၣ်လီၤ ဟီၣ်ခိၣ်ဖိတဖၣ် ဘူးကဒါကွံာ်အီၤ, ယွၤလိၣ်ဘၣ်တၢ်စီဆှံ လၢပှၤဂီၢ်မုၢ်အကျါ, မုၢ်တနံၤ တၢ်ဘၣ်တ့ၢ်ခဲလၢာ် ကဘၣ်က့ၤစံးဆၢတၢ် လၢလီၢ်ပစိာ်မဲာ်ညါ. မုၢ်စံၣ်ညီၣ်နံၤမုၢ်ထီၣ်, တၢ်ပနီၣ်တဖၣ်အိၣ်ဖျါထီၣ်, ဟီၣ်ခိၣ်ဖိတဖၣ် ထီဒါကွံာ်ဝဲ ယွၤအတၢ်သိၣ်တၢ်သီ, တၢ်ဒုးတၢ်ယၤ, တၢ်ထီဒုၣ်ဒါ အိၣ်ထီၣ်လၢဘီမုၢ်တဖၣ်, တၢ်သ့တၢ်ဆီၣ်ဘၣ်ဂၤလီၤအသး, တၢ်တီတၢ်လိၤ, တၢ်စီတၢ်ဆှံ, တၢ်သိၣ်တၢ်သီလၢယွၤဟ့ၣ်လီၤ ဟီၣ်ခိၣ်ဖိတဖၣ် ဘူးကဒါကွံာ်အီၤ, ယွၤလိၣ်ဘၣ်တၢ်စီဆှံ လၢပှၤဂီၢ်မုၢ်အကျါ, မုၢ်တနံၤ တၢ်ဘၣ်တ့ၢ်ခဲလၢာ် ကဘၣ်က့ၤစံးဆၢတၢ် လၢလီၢ်ပစိာ်မဲာ်ညါ, ယွၤလိၣ်ဘၣ်တၢ်စီဆှံ လၢပှၤဂီၢ်မုၢ်အကျါ, မုၢ်တနံၤ တၢ်ဘၣ်တ့ၢ်ခဲလၢာ် ကဘၣ်က့ၤစံးဆၢတၢ် လၢလီၢ်ပစိာ်မဲာ်ညါ, မုၢ်တနံၤ တၢ်ဘၣ်တ့ၢ်ခဲလၢာ် ကဘၣ်က့ၤစံးဆၢတၢ် လၢလီၢ်ပစိာ်မဲာ်ညါ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်မး လၢတၢ်သးဝံၣ်အမုာ်အဃိန့ၣ်လီၤ. တဟါညါအံၤ ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး, ဒီးပှၤလၢပတၢ်ဘူၣ်တၢ်ဘါ, ဒ်န့ၣ်အသိး ပစံးဘျုးဘၣ်စ့ၢ်ကီးပှၤလၢမၤသကိးတၢ် တဂၤ ဒီးကိးဒံနီၢ်ဂၤဒဲး လၢလီၢ်ကျဲသနၢၣ်ဒၣ်ဝဲစ့ၢ်ကီးန့ၣ်လီၤ. ဒိၣ်ဒိၣ်အါအါ ပစံးဘျုးဘၣ်ဝဲဒၣ်ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢသရိာ်စိမိၤပူၤ စှၤဒံစှၤဂၤမ့ၢ်ဂ့ၤ, လၢ YouTube ဒီးလၢ Zoom သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ပစံးဘျုးဘၣ်သုဝဲကိးဒံနီၢ်ဂၤဒဲးန့ၣ်လီၤ. ဒီးခဲအံၤပကလဲၤလၢတၢ်ထုကဖၣ်အလၢပှဲၤ, တဟါညါအံၤပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. အဆိကတၢၢ်န့ၣ် ပကသးဝံၣ်တၢ်ထုကဖၣ်သးဝံၣ်ထဲတစၢၤ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, ဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤနီၤ ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပသးခုဒီးစံးဘျုးကစၢ်ယွၤ လၢပကဘါထုကဖၣ်ဘၣ်သကိးန့ၣ်လီၤ. အဘၣ်ပၢ်ဧၢ, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးလီၤ, တၢ်ဘျုးဒိၣ်မးန့ၣ်လီၤ. ပဝဲသ့ၣ်တဖၣ် တၢ်ဆီၣ်သနံးဖိတခါဂ့ၤတခါဂ့ၤအဖီခိၣ်န့ၣ် ဒုးနၢ်ပၢၢ်ထီၣ် အါထီၣ်ပတၢ်သန့ၤပသးဒီးကစၢ်ယွၤလီၤ. ပဝဲသ့ၣ်တဖၣ် လၢသရိာ်ပူၤ ပပာ်ဖှိၣ်ထီၣ်ပသးတန့ၢ်အခါန့ၣ် ပဘါသကိးဘၣ်တၢ်ဒီးကစၢ်ယွၤ, ဒီးပဒီပုၢ်ဝဲၢ်သ့ၣ်တဖၣ် ခီဖျိလၢ Facebook မ့ၢ်ဂ့ၤ, လၢခံ လၢ Zoom meeting မ့ၢ်ဂ့ၤ, လၢ YouTube သ့ၣ်တဖၣ်မ့ၢ်ဂ့ၤန့ၣ်လီၤ. ဘၣ်ဆၣ်လၢခံကဒီး ပဝဲသ့ၣ်တဖၣ်တၢ်မနုၤမးပအိးထီၣ်က့ၤအီၤတသ့လၢၤဘၣ်အဆၢကတီၢ်စ့ၢ်ကီး, ပဝဲသ့ၣ်တဖၣ်ပမၤလိန့ၢ်တၢ် လၢတၢ်ဂၢၢ်တၢ်ကျၢၤ လၢအဟးဂီၤတသ့ဘၣ်န့ၣ် မ့ၢ်ဒၣ်ကစၢ်ယွၤလီၤ. ဟးဒီးဆၢကတီၢ်နၣ်ရံၣ်ခဲအံၤ ပစံးဘျုးက့ၤယွၤ လၢပထံၣ်ထီၣ်ဘၣ်က့ၤကဒီးပသး, ဒီးပဒီပုၢ်ဝဲၢ်သ့ၣ်တဖၣ် ပဘၣ်ထွဲဒီးဘၣ်က့ၤကဒီးပသး, ဒီးပကရ့လိာ်မုာ်ဘၣ်လိာ်ဘၣ်ဒံးပသးအဃိ တၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, ပှၤထံၣ်ပှၤ, ပထံၣ်ပှၤထဲ တနံၤညါအံၤ မ်ပကထံၣ်ယွၤ, ဒီးယွၤကထံၣ်ပှၤန့ၣ်တက့ၢ်. နကလုၢ်ကထါသိၣ်လိပှၤတဟါညါအံၤ ရှဲရှဲလဲလဲ ခီဖျိလၢ နကလုၢ်ကထါ တၢ်ဘၣ်ဃံးဂုာ် တၢ်ဆီၣ်သနံးသ့ၣ်တဖၣ် အိၣ်ဝဲဒၣ်လၢတၢ်ခဲလၢာ်အဘၢၣ်စၢၤန့ၣ်လီၤ. ဘၣ်ဆၣ်တနံၤညါအံၤ ပှၤလၢအသန့ၤသးလၢကစၢ်ယွၤသ့ၣ်တဖၣ်အံၤ တၢ်မနုၤမးမၤတံာ်တာ်အတၢ် relationship တသ့ဘၣ်. Connection ဂ့ၤဒၣ်ထီဘိလီၤ. ကစၢ်ယွၤမၤချုးဒၣ်ထီဘိလီၤ. အဃိကစၢ်သးဘိယွၤဟးဒီးဆၢကတီၢ်နၣ်ရံၣ် ပစံးဘျုးယွၤ လၢတၢ်ခဲလၢာ်အဃိန့ၣ်လီၤ. တနံၤညါအံၤ ပလဲၤပာ်လီၤဘၣ်ပတံၤသရၣ်စ့န့ၣ် အဝဲဒၣ်လၢအဒဲဟီၣ်ခိၣ်ဂ့ၤဂ့ၤဘၣ်ဘၣ်, ဒီးတကးဒံးဘၣ် ဆိၣ်ဂ့ၤဘၣ်ဟံၣ်ဖိဃီဖိသ့ၣ်တဖၣ် လၢအိၣ်လီၤတဲာ်သ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ဟ့ၣ်က့ၤအီၤတၢ်ဂံၢ်တၢ်ဘါ မၤပှဲၤက့ၤဒူၣ်ဖိထၢဖိသ့ၣ်တဖၣ် လၢနတၢ်အဲၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤအဲၣ်ထံကီၢ်ပၢ် ဒီးပညါအဲၣ်ထံကီၢ်မိၢ် လၢဖိခွါလၢသ့ၣ်လီၤဒီးသံအီၤ 42 နံၣ်ဒံးလီၤ. ကစၢ်သးလီၤကီအီၤဒိၣ်မး, ဘၣ်ဆၣ်အဝဲခဲအံၤ ပာ်တ့ၢ်ဝဲဒၣ်ဟံၣ်ဖိဃီဖိလံ. ဘါထုကဖၣ်လၢတံၤအဲၣ်ထံကီၢ်ပၢ်ဒီးညါအဲၣ်ထံကီၢ်မိၢ် ကစၢ်ကမၤပှဲၤက့ၤ ဒီးကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ကျါ ပနၢ်ဟူဘၣ်ကိးဆၣ်ပၢ အဝဲဒၣ်ဘၣ်လဲၤထီၣ်တၢ်ဆါဟံၣ်လၢ KBC ခီဖျိလၢ အဝဲဒၣ်အကီၢ်န့ၣ် cancer ဒီးကစၢ်တၢ်ညၣ်အိၣ်ထီၣ်ကိးမုၢ်နံၤလီၤ. အဃိဘါထုကဖၣ်ဒိသူၣ်ဒိသးအီၤန့ၣ်လီၤ. အမါလဲၤခီအီၤ အဝဲမ့ၢ်စ့ၢ်ကီး ပှၤဘၣ်မူဘၣ်ဒါလၢ ထံလၢ တၢ်ပၢတၢ်ပြးတဖၣ်လီၤ. ဘၣ်ဆၣ်ကစၢ်ခီဖျိဝၤအိၣ်တဆူၣ်အဃိ ပထံၣ်ဘၣ်လဲၤခီဝဲဒၣ် နကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ဒီးကိးဆၣ်ပၢ, ဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့. တနံၤညါအံၤတၢ်ဆါလၢ အါမးအကျါ cancer တၢ်ဆူးတၢ်ဆါဘၣ်ပှၤတဘျုးဂၤ, ပသရၣ်မ့ၢ်ဆွ့ၣ် ပနၢ်ဟူလၢအိၣ်ဆူၣ်ထီၣ်လံအဃိ တၢ်ဘျုးလီၤ. ဘၣ်ဆၣ်လိၣ်တၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိယွၤဧၢ, ပဒီပုၢ်ဝဲၢ်တၢ်မျၢ်သူဝဲဒၣ် stage 4, ဒ်န့ၣ်အသိး ပဒီပုၢ်ဝဲၢ် baby စ့ဖံ ကစၢ်သး အဝဲဒ်တနာ်ဝဲဒၣ်ကစၢ်ယွၤလၢလၢပှဲၤပှဲၤ, တလဲၤလၢတၢ်ဆါဟံၣ်ဘၣ်, ဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ, ဒ်န့ၣ်အသိးကစၢ်သးဘိယွၤဧၢ, ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် လီၤဆီဒၣ်တၢ်ပုၢ်ဒ့ခွါစီၤဝင်း, တမ့ၢ်ပှၤစူၢ်က့ၤနာ်က့ၤနၤဒံးဘၣ်, မ့ၢ်သးစၢ်တဂၤလီၤ. အဝဲအၢၣ်လီၤဝဲဒၣ်လၢ တၢ်ဆါအံၤကစၢ်ယွၤကမၤဘျါက့ၤအီၤ, မ့ၢ်မၤဘျါက့ၤအီၤကမ့ၢ်က့ၤပှၤလၢအပိာ်ကစၢ်ယွၤအခံ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်လၢကဲဒိၣ်, အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, ဒ်န့ၣ်အသိးကစၢ်သးဘိယွၤဧၢ, သရၣ်မုၣ် Esther အဝဲဒ်စံၣ်လီၤတၢ်ဆါအံၤလံ, ဘၣ်ဆၣ်ကဘၣ်တြီဒံးတၢ်ကသံၣ်ကသီသ့ၣ်တဖၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပတံၤကွဲၤဒိၣ်မ့ၢ်ဂ့ၤ, ပဒီပုၢ်ဝဲၢ်အ့သံၣ်မ့ၢ်ဂ့ၤ, အဒိကတၢၢ်သရၣ်မုၣ် မုၢ်တြီၢ်လၢအဝဲဒၣ်ဘၣ်ဆဲဝဲဒၣ် chemo, ဒီးသရၣ်ဒိၣ်ထံမူဖိမုၣ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, မၤတၢ်ယၢၤဝဲဒၣ်ဘၣ်ကးအသးမ့ၢ်ဂ့ၤ, သ့ၣ်ခိၣ်မဲာ်သၣ်အဂီၢ်မ့ၢ်ဂ့ၤ, ပဘါထုကဖၣ်လီၤ. တနံၤအံၤပမၤဘၣ်လီၤတၢ်ထုကဖၣ်လီၤ. ဒီးတနံၤအံၤတၢ်ထုကဖၣ်အဃိ တၢ်ဆီတလဲမၤသ့ၣ်သးအါမံၤလံအဃိန့ၣ် တနံၤအံၤ ပဝဲလၢအဘါထုကဖၣ်သ့ၣ်တဖၣ် ပအၢၣ်လီၤလၢ ပတလၢတပှဲၤဘၣ်ဆၣ် ပတၢ်တလၢတပှဲၤသ့ၣ်တဖၣ်အံၤ ကစၢ်ယွၤကမၤလၢပှဲၤတုၤကစၢ်ယွၤမၤတၢ်မျးကယၤပှဲၤပှဲၤသ့န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပထံပကီၢ်တဘ့ၣ်အံၤ, အခဲအံၤဒုးတၢ်အိၣ်သးဒ်လဲၣ်ပနၢ်တပၢၢ်လီၤတံၢ်လီၤဆဲးဘၣ်. ဘၣ်ဆၣ်ပနၢ်ပၢၢ်တၢ်ခဲလၢာ်လၢပဘၣ်ဘါထုကဖၣ်အါထီၣ်န့ၣ်လီၤ. ကစၢ်သးဘိယွၤဧၢ, တနံၤညါအံၤထံကီၢ်တလဲၤထီၣ် ခိၣ်နၢ်သ့ၣ်တဖၣ်တပာ်ဒိၣ်ထူပာ်ဒိၣ်ယွၤန့ၣ် တမ့ၢ်လၢပဝဲသ့ၣ်တဖၣ်, တမ့ၢ်လၢအဝဲသ့ၣ်တဖၣ်အဃိဘၣ်. မ့မ့ၢ်လိၣ်လၢပဝဲထံဖိကီၢ်ဖိလီၤဆီ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကဘါထုကဖၣ်လၢအဝဲသ့ၣ်ကလဲၤတၢ်လၢကစၢ်ယွၤတၢ်ဘၣ်အသးအဂီၢ်န့ၣ်လီၤ. ပမၤဒံးဂၤမၤတသ့ဘၣ်. တၢ်စိတၢ်ကမီၤ, တၢ်စုကဝဲၤအိၣ်ဒီးအဝဲသ့ၣ်အဃိ, တၢ်လၢပမၤသ့န့ၣ်မ့ၢ်ဒၣ်တၢ်ထုကဖၣ်စုကဝဲၤ လၢလဲၤတၢ်တုၤ လဲၤတၢ်ချ့ မၤစၢၤတၢ်န့ၣ်, ဒီးပအးလီၤတၢ်ခဲလၢာ် the battle is belong to God. ပဝဲသ့ၣ်တဖၣ်ပလဲၤတၢ်လၢတၢ်အးလီၤပသးလၢကစၢ်ယွၤအစုပူၤန့ၣ်လီၤ. ဆိၣ်ဂ့ၤဘၣ်ခိၣ်နၢ်ကိးဂၤဒဲး, ဒီးပှၤလၢပှၤဘၣ်ဖီၣ်ဃာ်စၢဃာ်အီၤသ့ၣ်တဖၣ်အကျါ ပဝဲၢ်ခွါ လၢမ့ၢ်ဒၣ်ကိၣ်ဖိခွါဝဲဒၣ်စ့ၢ်ကီး ပတနၢ်ဟူလၢထူၣ်ဖျဲးဒံးဘၣ်, ဒီးခိၣ်နၢ်သ့ၣ်တဖၣ်စ့ၢ်ကီး ဘါထုကဖၣ်ဆၢဂ့ၤဆၢဝါအီၤန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် လီၤဆီဒၣ်တၢ်ပှၤကလုာ်ပှၤကညီသ့ၣ်တဖၣ် လၢအဝဲသ့ၣ် ကီၢ်ခိၣ်နၢ်ကိးဂၤဒဲး, ပှၤသုးကျဲၤတၢ်ကိးဂၤဒဲး ဟ့ၣ်အီၤတၢ်ကူၣ်သ့ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, အခဲအံၤဒ်ပဘၣ်အိၣ်တၢ်လၢတၢ်ဘၣ်ယိၣ်ဘၣ်ဘီ, ပဘၣ်အိၣ်တၢ်လၢတၢ်ဆိကမိၣ်အါမံၤအပူၤန့ၣ်လီၤ. တၢ်ကမၤအသးဒ်လဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်တနံၤညါအံၤ ပတသန့ၤပသးလၢတၢ်အိၣ်သးဘၣ်. ပသန့ၤပသးလၢကစၢ်ယွၤ ဒီးပကွၢ်ထီၣ်ဒၣ်တၢ်သးကညီၤဆူနၤလိၤလိၤန့ၣ်လီၤ. တၢ်အဂၤပမၤတဘၣ်အံၤ အခဲအံၤ ပှၤမ့ၢ်အိးထီၣ် line ဒီး ပဝဲပဘါယွၤဒီးပထံၣ်လီၤပသးသ့, ဘၣ်ဆၣ်ပှၤမ့ၢ်တအိးထီၣ်နာ်က့ line ပထံၣ်ဒီးကစၢ်ယွၤသ့လၢတၢ်အိၣ်သးခဲလၢာ်အဖီခိၣ် မ်ယွၤမံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ဆံးယိၣ်သွ့တိသ့ၣ်တဖၣ် ဘါထုကဖၣ်လီၤ. နကဆိၣ်ဂ့ၤမၤစၢၤဘၣ် ကညးစ့သၣ်ဟံၣ်ဖိဃီဖိ, နကဆိၣ်ဂ့ၤမၤစၢၤဘၣ်ဒီပုၢ်ဝဲၢ်မူအ့ထူဒီးဒူၣ်ဖိထၢဖိ, တကးဒံးဘၣ် ပသ့ၣ်နီၣ်ဘါထုကဖၣ်လီၤဆီသရၣ်ဒိၣ် လဲၤကစၢၢ်ထူမ့ၢ် သရၣ်ဒိၣ်ယိၤသးမ့ၢ် သရၣ်ဘျါဒိၣ်မ့ၢ်ဂ့ၤ, သရၣ်ဒိၣ်ပီလူးထူမ့ၢ်ဂ့ၤ, ညါအ့ဆူၣ်အဂီၢ်မ့ၢ်ဂ့ၤ, ညါစၢ်လၢထူမိၢ် တကးဒံးဘၣ် ကစၢ်သးဘိ ညါတ့ၢ်တ့ၢ်နွဲၣ်မ့ၢ်ဂ့ၤ, ဒ်န့ၣ်အသိးပညါထူဝါ လၢဘၣ်ကွၢ်ဆၢၣ်မဲာ်ဒီးဆံးယိၣ်သွ့တိသ့ၣ်တဖၣ်ခဲလၢာ် တနံၤအံၤပအးလီၤလၢကစၢ်အစုပူၤလီၤ. ဆိၣ်ဂ့ၤဒီးမၤစၢၤဘၣ်သူၣ်က့သးပှၢ်သ့ၣ်တဖၣ်အဒိၣ်ကတၢၢ် သူၣ်စၢ်သးဘီၣ်သ့ၣ်တဖၣ်, ဟးထီၣ်ဆၢကတီၢ်နၤအံၤ မ့ၢ်ဒၣ်သူၣ်စၢ်သးဘီၣ်တၢ်ဘူၣ်တၢ်ဘါ, ဒီးပသးခုဒိၣ်မးလၢပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်လၢအဲၣ်ယွၤပျံၤယွၤ, လၢသူၣ်စၢ်သးဘီၣ်အကျါတနီၤမ့ၢ်သရၣ်သမါ, တနီၤမ့ၢ်ဒၣ်ပှၤလၢအဖံးတၢ်မၤတၢ်, တနီၤကထီၣ်လံာ်စီဆှံကၠိဒ် ပုၢ်ဒ့ခွါသရၣ်လၢဒိၣ်ထူ ပုၢ်ဒ့မုၣ်ကၠူနိ, ဒီးပုၢ်ဒ့ခွါပျီဝါသ့ၣ်တဖၣ်ဒီး အဝဲသ့ၣ်ကထီၣ်လံာ်စီဆှံကၠိ ဆှၢအီၤ ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ပဒီပုၢ်ဝဲၢ်ခွါကၠီၣ်ဖီ, ဒီးဒီပုၢ်ဝဲၢ်ခွါအဲၣ်ဒိး, ဒီပုၢ်ဝဲၢ်ခွါကၠီကၠံထူ, ဒီးသူၣ်စၢ်သးဘီၣ်အါဒံအါဂၤလၢအိၣ်ဒံးလၢကျဲကပၤသ့ၣ်တဖၣ်, လၢအိၣ်ဒံးလၢတၢ်အီၣ်တၢ်အီဃၢၤ, လၢအိၣ်ဒံးလၢတၢ်လုၢ်ဘၣ်အသး, လၢအိၣ်ဒံးလၢတၢ် မူဖဲအသးသ့ၣ်တဖၣ်အံၤ ပဘါထုကဖၣ်အးလီၤဝဲသ့ၣ်ခဲလၢာ်လၢကစၢ်ယွၤစုပူၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လီၤဆီဒၣ်တၢ် သးသမူသ့ၣ်တဖၣ်အံၤဟ့ၣ်ပှၤ လၢကမၤန့ၢ်က့ၤတၢ်အုၣ်က့ၤခီၣ်က့ၤ ဒီးအဝဲသ့ၣ်တဖၣ်ကက့ၤ ဒီးဒိးန့ၢ်ဘၣ်က့ၤဝဲဒၣ်တၢ်အုၣ်က့ၤခီၣ်က့ၤလၢကစၢ်ကတဲာ်ကတီၤခဲလၢာ်အီၤ ဘါထုကဖၣ်လၢသူၣ်စၢ်သးဘီၣ်လၢအိၣ်လၢတလဲကပၤမ့ၢ်ဂ့ၤ, အဲၣ်တၢ်အီၣ်တၢ်အီဒီးဘၣ်တၢ်စၢဃာ်လၢမုၣ်ကီၤလံၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီး လီၤဆီဒၣ်တၢ်ပဒီပုၢ်ဝဲၢ် လီၤဆီဒၣ်တၢ်ပပုၢ်ဒ့မုၣ်ဆံးစၢ်ဖီလၢဘၣ်သ့ဝဲဒၣ်အကလံၤ တနွံခံဘျီမ့ၢ်ဂ့ၤ, ဒီးကစၢ်သးဘိယွၤပဒီပုၢ်ဝဲၢ် ရှဝ့နၢ်မ့ၢ်ဂ့ၤ, ပတံၤန့ၢ်ဘျုးမ့ၢ်ဂ့ၤ, ဒ်န့ၣ်အသိးကစၢ်သးပတံၤသ့ၣ်ခိၣ်မူဒံးမ့ၢ်ဂ့ၤ, ဒီးပဒီပုၢ်ဝဲၢ် လၢမ့ၢ်ဝါန့ၢ်ဖီလၢဘၣ်သ့ကလံၤမ့ၢ်ဂ့ၤ, ဆိၣ်ဂ့ၤဘၣ်ပတံၤအ့စတၢၣ်စ့ဖၣ် အဝဲအိၣ်တသ့ဆူၣ်ဘၣ်, ကစၢ်သးခီဖျိလၢအကလံၤပူၤလၢာ်အိၣ်အဃိဘါထုကဖၣ်, ဒ်န့ၣ်အသိးဖံစ့ ဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးကစၢ်သးဝဲဆိၣ်ဂ့ၤမၤစၢၤပှၤလၢဘၣ်ကွၢ်ဆၢၣ်မဲာ်ဒီးစုဆၢဆါခီၣ်ဆၢဆါခဲလၢာ်ခဲဆ့, ဒီးတကးဒံးဘၣ်ထါညါကစၢ်ကစၢ်ကလုၢ်ကထါလၢပနၢ်ဟူအီၤသ့ၣ်တဖၣ်, ဒီးဟံၣ်ဖိဃီဖိလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်, ဒီးတလါညါအံၤပှၤလၢအချုးန့ၢ်နံၤအိၣ်ဖျဲၣ်ဆၢဂ့ၤသ့ၣ်တဖၣ်ကိးဂၤဒဲး, ဒီးပှၤလၢအချုးန့ၢ်တၢ်ဖျီ လၢတၢ်စံးဘျုးသ့ၣ်တဖၣ်မ့ၢ်ဂ့ၤ, ဒီးထါညါအံၤပဝဲသ့ၣ်တဖၣ်ပသးခုဒိၣ်မးလၢပအိၣ်လိာ်ဘၣ်လၢကစၢ်ယွၤအမဲာ်ညါ, ဒီးဘူၣ်သကိးဘါသကိးဒီးရ့လိာ်ဘၣ်ဒံးပသးဒီးနၤ, လၢပထံပကီၢ်တၢ်အိၣ်သးအမျိုးမျိုးအံၤအပူၤဘၣ်ဆၣ် ပဝဲသ့ၣ်တဖၣ်ပဘူၣ်ဘၣ်ဘါဘၣ်နၤသဘျ့လီၤ. ကစၢ်သးဘိယွၤတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဒူခိၣ်သရၣ်နၤကိးဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးဒ်စၢ်ဘၢကရူၢ်ကီၢ်ဖးပိာ်သ့ၣ်တဖၣ် ကစၢ်သးဘိဒီတဒၢလၢသုးမုၢ်ဒိၣ်အတၢ်မၤပျံၤမၤဖုး ခ့ဒုသုးဖိသ့ၣ်တဖၣ်အါမးလီၤ. ကစၢ်သးဘိယွၤပှၤအါဂၤ က့ၤဒ်သိးပဆံးဒံးခါ ပမ့ၢ်ထံၣ်သုက့ၤတက့ၢ်ဒီးဘၣ်စံးလီၤ နီၢ်စဲးဘ့ နီၢ်စဲးကၢၣ်အစုကဒီး, ဘၣ်ပျၢ်မၤပိၢ်တ့ၢ်အစုတုၤကဒီး, ဘၣ်ဆၣ်ဒ်လဲၣ်ပနာ်လၢတၢ်ခဲလၢာ်ကစၢ်ကသုးကျဲၤကတဲာ်ကတီၤအဂ့ၤကတၢၢ်န့ၣ်လီၤ. အဃိဆိၣ်ဂ့ၤဘၣ်ပှၤလၢအိၣ်လၢတၢ်ဒုးတၢ်ယၤအလဲၤတၢ်ကျဲသ့ၣ်တဖၣ် ဒ်သိးလၢၢ်ဒိၣ်မ့ၢ်ဂ့ၤ, လၢမျဲၢ်နစၢ်တၢ်လီၢ်သ့ၣ်တဖၣ်ခဲလၢာ်ခဲဆ့ဘါထုကဖၣ်န့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ထံဖိကီၢ်ဖိတၢ်ဖံးအီၣ်မၤအီၣ် ဒီးပဝဲတဂၤဘၣ်တဂၤတၢ်ဖံးအီၣ်မၤအီၣ်, တၢ်ဖံးအီၣ်မၤအီၣ်လၢမ့ၢ်ဒၣ်ပဒိၣ်တၢ်ဖံးတၢ်မၤ, လၢမ့ၢ်ဒၣ် company တၢ်ဖံးတၢ်မၤ, လၢ NGO တၢ်ဖံးတၢ်မၤ, လၢ ကိုယ်ပိုင်စီးပွားရေး, ဒီးတကးဒံးဘၣ်တနီၤမၤစံၣ်မၤဝဲ, တနီၤမၤဝဲဒၣ်သဘ့ဟီၣ်လာ်, ဒီးတနီၤသူၣ်တၢ်ဖျးတၢ်, တနီၤမၤဆီၣ်ကရၢၢ်တၢ်ဖံးတၢ်မၤ, ဒီးတနီၤမၤသ့ၣ်ဝၣ်တၢ်ဖံးတၢ်မၤ, ဆိၣ်ဂ့ၤဘၣ်ကဆီသ့ၣ်တဖၣ်ခိၣ်ဆူၣ်ချ့, ဒီးတၢ်ဖံးတၢ်မၤလၢဖံးမၤခဲလၢာ်ကမၤဝံၤဘၣ်က့ၤဂ့ၤဂ့ၤဘၣ်ဘၣ်, ဒီးကဒိးန့ၢ်ဘူးလဲဂ့ၤဂ့ၤဘၣ်ဘၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပပုၢ်ဒ့မုၣ်မ့ၢ်ရံၣ်ဖိ တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤ ဒီးပုၢ်ဒ့ဖိမုၣ်ဆၢန့ၢ်သးမူအဂီၢ်မ့ၢ်ဂ့ၤ ဘါထုကဖၣ်လီၤ. ဒ်န့ၣ်အသိးကစၢ်သးဝံသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်အဲၣ်ဒိၣ်ဖီ လၢဘၣ်ထီၣ်တၢ်ဆါဟံၣ်န့ၣ် ကဟ့ၣ်အီၤတၢ်ဂံၢ်တၢ်ဘါ ဒီးဆိၣ်ဂ့ၤမိၢ်လၢအဟူးအသးသ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. သးခုဒိၣ်မးလၢထါညါအံၤ ပအိၣ်ဘၣ်ဒီးသူၣ်စၢ်သးဘီၣ်သ့ၣ်တဖၣ် တၢ်ဘူၣ်ထီၣ်ဘါထီၣ်လၢကစၢ်ယွၤ, ပနၢ်ဟူဘၣ်ကစၢ်အကလုၢ်ကထါ, ပနၢ်ဟူဘၣ်တၢ်စံးထီၣ်ပတြၢၤ, ဒီးအဒိၣ်ကတၢၢ်ဒ်ပဘါထုကဖၣ်ဘၣ်သကိးဒီး ဃ့တၢ်ထူၣ်ဖျဲး, ဃ့တၢ်ကူၣ်သ့, ဃ့တၢ်စိတၢ်ကမီၤ လၢတၢ်မုၢ်လၢ်ဆူညါအဂီၢ်လီၤ. တနံၤဒီးတနံၤ ကိးဆၢကတီၢ်ဒဲး ပကမ့ၢ်ဖိသ့ၣ်တဖၣ်လၢလဲၤတၢ်ဒီးနၤလၢကစၢ်တၢ်ပၢတၢ်ဆှၢအဖီလာ်ကသ့အဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ကယဲၢ်မ့ၢ်ကစၢ်ဖိမုၣ်ခွါလၢအိၣ်ဒီးတၢ်ဝံယိာ်ဝံဃၢၤ, ဟံၣ်ဃီတၢ်ကီတၢ်ခဲ, ဒ့ၣ်ကိၣ်ကမၣ်ဂီၤတၢ်ကီတၢ်ခဲ, တၢ်ဆူးတၢ်ဆါတၢ်ကီတၢ်ခဲ, တၢ်ဖံးတၢ်မၤတၢ်ကီတၢ်ခဲဒီး သးလီၤဘှါသ့ၣ်တဖၣ်ခဲလၢာ်ခဲဆ့လၢအိၣ်လၢပထံလီၢ်ကီၢ်ပူၤမ့ၢ်ဂ့ၤ, တၢ်လီၢ်ကိးပူၤဒဲးမ့ၢ် ပဘါထုကဖၣ်လၢနၤန့ၣ်လီၤ. ဆိၣ်ဂ့ၤဘၣ်ထံကီၢ်တၢ်အိၣ်သးခဲလၢာ်ကမ့ၢ်က့ၤကစၢ်တၢ်သုးတၢ်ကျဲၤ, သးသမူသ့ၣ်တဖၣ်သုတဟ့ၣ်လီၤဘၣ်အသးတဂ့ၤ, ဒီးတၢ်ဒုးတၢ်ယၤသ့ၣ်တဖၣ်သုတအိၣ်ထီၣ်ဒိၣ်ဒိၣ်မုၢ်မုၢ်တဂ့ၤ, ဘါထုကဖၣ်ဒီးအးလီၤတၢ်ခဲလၢာ်ဆူနၤလီၤ. ကစၢ်သးဘိယွၤကီၢ်ပယီၤကမ့ၢ်က့ၤလၢခရံာ်အဂီၢ်, ဒီးပဝဲသ့ၣ်တဖၣ်ပကမ့ၢ်က့ၤဟီၣ်ခိၣ်ကပီၤလၢဒွဲၣ်ကပီၤထီၣ်က့ၤဟီၣ်ခိၣ် လၢပှၤကထံၣ်က့ၤနၤကိးဂၤဒဲးကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ဃ့သကွံာ်ညါထီၣ်တၢ် ဒီးကိးထီၣ်တၢ်သးကညီၤဆူနၤ လၢပဒီပုၢ်ဝဲၢ်လၢ အိၣ်လၢတၢ်လီၢ်ဖဲအဂီၢ်ကိးဂၤဒဲးမ့ၢ်ဂ့ၤ, လၢအိၣ်လၢ Zoom meeting အပူၤသ့ၣ်တဖၣ်မ့ၢ်ဂ့ၤ, လၢအိၣ်လၢ YouTube ဖီကိးဂၤဒဲးမ့ၢ်ဂ့ၤ, ဒီးပှၤလၢအမၤသကိးတၢ် ဒီးပှၤလၢနသူပှၤလၢပလီၢ်ပျဲသနၢ်ကိးဂၤဒဲး တဟါညါအံၤမၤလၤကပီၤနၤအံၤ တူၢ်လိာ်ပတၢ်လုၢ် ကမ့ၢ်တၢ်လုၢ်နၢမူစီဆှံ လၢအတုၤထီၣ်ဘၣ်ဆူကစၢ်သးဘိဒီး ကစၢ်ကနၢဘၣ်ဒီးကအၢၣ်လီၤတၢ်ဒီးကစၢ်ဖိမုၣ်ဖိခွါကိးဂၤဒဲးလၢတနံၤအံၤအိၣ်လၢကစၢ်ခီၣ်ထံးအမဲာ်ညါ တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတမံၤဘၣ်, ထဲဒၣ်လၢ ပှၤနစၤရ့းဖိယ့ၣ်ၡူးခရံာ်အတၢ်လၢတၢ်ပှဲၤ အတၢ်ဘိၣ်ဘံပှၤ အတၢ်ပှ့ၤက့ၤပှၤ အတၢ်အဲၣ် ဒီးအတၢ်အံးထွဲကွၢ်ထွဲပၢဆှၢပှၤ ဒီးအတၢ်အၢၣ်လီၤတီအံၤအဃိန့ၣ် ပကွၢ်ထီၣ်တၢ်သးကညီၤဆူနၤ ဒီးလုၢ်ထီၣ်ဒီးအးလီၤတၢ်ခဲလၢာ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ ဃ့သကွံာ်ကညးနၤ အးလီၤ ဒီးလုၢ်ထီၣ်ပတၢ်လုၢ်စံးထီၣ်ပတြၢၤလၢနၤန့ၣ်လီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, အတၢ်လၢတၢ်ပှဲၤ, အတၢ်အိၣ်ဖှိၣ်မၤစၢၤတၢ်, ဒီးအတၢ်ဃူတၢ်ဖိးလၢဟဲစိာ်န့ၢ်ပဝဲသ့ၣ်တဖၣ်အံၤ, ကလီၤဘၣ်လၢတနံၤအံၤကစၢ်ပှၤမုၣ်ကိးဒ်နီၢ်ဂၤဒဲးလၢအိၣ်လၢသရိာ်စိမိၤအံၤအဖီလာ်မ့ၢ်ဂ့ၤ, လၢအိၣ်လၢ Zoom meeting သ့ၣ်တဖၣ်မ့ၢ်ဂ့ၤ, လၢအိၣ်လၢ YouTube ဖီခိၣ်ကိးဂၤဒဲးမ့ၢ်ဂ့ၤ, ယွၤအတၢ်ဃူတၢ်ဖိးကပၢၤသူၣ်ပသး ပတၢ်အိၣ်မူလၢအပၢဒံးထံ, ကလ့ၢ်ဒံးမဲာ် မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤလၢပက့ၤထံၣ်လိာ်ဘၣ်ပဒီပုၢ်ဝဲၢ်သး တၢ်ဘျုး